အဆိကတၢၢ်န့ၣ်နီၤ ယစံးဘျုးကစၢ်ယွၤအဘျုးအဖှိၣ်ဒိၣ်မး လၢယဒိးန့ၢ်ဘၣ်တၢ်ဆၢကတီၢ်ဒီးတၢ်ခွဲးတၢ်ယာ်လုၢ်ဒိၣ်ပှ့ၤဒိၣ်ဒ်သိးအံၤအဃိန့ၣ်လီၤ. အဆိန့ၣ် သးအိၣ်ဆၢဂ့ၤဆၢဝါဘၣ်ယွၤပှၤဂီၢ်မုၢ်ကိးဒံနီၢ်ဂၤဒဲး လၢမ်ယွၤဒီးယ့ၣ်ၡူးခရံာ် အဘျုးထူးဖှိၣ်ထီဒိၣ်ဒိၣ်အါအါန့ၣ် ကလီၤဘၣ်လၢပဝဲယွၤပှၤဂီၢ်မုၢ်လၢအဒိကနၣ်တၢ်ကိးဒံနီၢ်ဂၤဒဲးအလိၤန့ၣ် မ့ၢ်တၢ်ဆၢဂ့ၤဆၢဝါလိာ်သကိးပသး လၢမုၢ်ဆါဒီးကတီၢ်နၣ်ရံၣ်ခဲအံၤန့ၣ်လီၤ. မုၢ်ဆါဒီးကတီၢ်နၣ်ရံၣ်ခဲအံၤန့ၣ် သးအိၣ်မၤလိသကိးတၢ်ဒီးယွၤပှၤဂီၢ်မုၢ်သ့ၣ်တဖၣ်အဂီၢ်, လံာ်စီဆှံလၢပသရၣ်ဖးဖျါထီၣ်ဝဲမၢကၢၢ်န့ၣ် မ့ၢ်ဝဲဒၣ်လံာ်ထါစံးထီၣ်ပတြၢၤ ယူၢ် 103 အဆၢဖိ 2 န့ၣ်လီၤ. လံာ်ထါစံးထီၣ်ပတြၢၤ ယူၢ် 103 အဆၢဖိ 2 စံးဝဲဒၣ်, အဆၢဖိ 1 ဒီး 2 စံးဝဲဒၣ်, ယသးဧၢ, စံးထီၣ်ပတြၢၤယွၤတက့ၢ်, ဒီးကယဲၢ်တၢ်အိၣ်လၢယပူၤဧၢ, စံးထီၣ်ပတြၢၤအမံၤစီဆှံန့ၣ်တက့ၢ်. ယသးဧၢ, စံးထီၣ်ပတြၢၤယွၤတက့ၢ်, ဒီးအတၢ်မၤဂ့ၤတဖၣ်န့ၣ် မ်နသုတသးပ့ၤနီၣ်နီတမံၤတဂ့ၤ. ထါအဝဲအံၤန့ၣ်နီၤ မ့ၢ်ဝဲဒၣ်စီၤဒၤဝံးအထါ လၢအဝဲပလၢၢ်ဘၣ်ဝဲဒၣ်ကစၢ်ယွၤအတၢ်ဆိၣ်ဂ့ၤလၢအဘၣ်အီၤသ့ၣ်တဖၣ်, ဒီးအဝဲကွဲးဝဲဒၣ်ထါသ့ၣ်တဖၣ်အကျါ, မ့ၢ်စ့ၢ်ကီးထါတယုၢ် လၢပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ် လၢပကြၢးပာ်သူၣ်ပာ်သးအီၤ ဒ်စီၤဒၤဝံးအသိးန့ၣ် မ့ၢ်တၢ်တမံၤလၢအဒုးသ့ၣ်နီၣ်ထီၣ်က့ၤပှၤလၢကတီၢ်ဒီးနၣ်ရံၣ်ခဲအံၤန့ၣ်လီၤ. ပမ့ၢ်ကွၢ်က့ၤစီၤဒၤဝံးအတၢ်အိၣ်မူန့ၣ်နီၤ အဝဲဘၣ်လဲၤခီဖျိကွၢ်ဆၢၣ်မဲာ်တၢ်အလွဲၢ်အိၣ်ဝဲဒၣ်အကလုာ်ကလုာ်န့ၣ်လီၤ. ဘၣ်ဆၣ်သနာ်က့ ပထံၣ်ဘၣ်ဒီးပသ့ၣ်ညါဘၣ်လၢလံာ်စီဆှံတၢ်မ့ၢ်တၢ်တီပာ်ဖျါန့ၢ်ဝဲဒၣ်ပှၤန့ၣ်နီၤ အဝဲတသးပ့ၤနီၣ်ကစၢ်ယွၤအဘျုးလၢအဘၣ်အီၤသ့ၣ်တဖၣ်ဘၣ်. ထါလၢအဝဲကွဲးဝဲသ့ၣ်တဖၣ်ခဲလၢာ်န့ၣ် ပာ်ဖျါထီၣ်ဝဲဒၣ် ဒီးဂံၢ်ထီၣ်က့ၤဝဲဒၣ် ကစၢ်ယွၤအတၢ်ဘျုးတၢ်ဆိၣ်ဂ့ၤ, ဒီးကစၢ်ယွၤမၤဘၣ်အီၤလၢတၢ်ဂ့ၤသ့ၣ်တဖၣ်, ကစၢ်ယွၤမၤပူၤဖျဲးအီၤသ့ၣ်တဖၣ်န့ၣ်နီၤ အဝဲယၢၤထီၣ်ဝဲဒၣ် ဂံၢ်ထီၣ်ဒွးထီၣ်က့ၤဝဲဒၣ် လၢထါတယုၢ်ဘၣ်တယုၢ်အပူၤန့ၣ် ပထံၣ်ဒီးပသ့ၣ်ညါဘၣ်န့ၣ်လီၤ. အဃိဒီးကတီၢ်ဒီးနၣ်ရံၣ်ခဲအံၤန့ၣ် ယနီၢ်ကစၢ်ဒၣ်ယဲ ယအဲၣ်ဒိးမၤလိသကိးတၢ်ဒီးယွၤပှၤဂီၢ်မုၢ်သ့ၣ်တဖၣ် လၢတၢ်ဂ့ၢ်လၢအမ့ၢ်ဝဲဒၣ် သးပ့ၤနီၣ်တဂ့ၤန့ၣ်လီၤ. တၢ်ဂ့ၢ်လၢပကမၤလိသကိးလၢမုၢ်ဆါဒီးကတီၢ်နၣ်ရံၣ်ခဲအံၤန့ၣ် မ့ၢ်ဝဲဒၣ် သးပ့ၤနီၣ်တဂ့ၤန့ၣ်လီၤ. တၢ်နီၤဖးဖိတၢလၢပကမၤလိသကိးအီၤန့ၣ် နမ့ၢ်ယွၤအပှၤဃုထၢန့ၣ် သးပ့ၤနီၣ်တဂ့ၤ. ဒီပုၢ်ဝဲၢ်သ့ၣ်ဧၢ, နမ့ၢ်ယွၤအပှၤဃုထၢန့ၣ် သးပ့ၤနီၣ်တဂ့ၤ. ကစၢ်ခရံာ်အနီၢ်ကစၢ်ဒၣ်ဝဲ အဝဲဟဲအိၣ်မူလၢဟီၣ်ခိၣ်အဆၢကတီၢ်န့ၣ် အဝဲမၤဝဲဒၣ်တၢ်သးခုကစီၣ်အတၢ်ဖံးတၢ်မၤအဆၢကတီၢ်န့ၣ် အဝဲတမၤဝဲထဲတဂၤဧိၤဘၣ်. ဃုထၢထီၣ်ဝဲဒၣ်အပျဲၢ်အဘီၣ်သ့ၣ်တဖၣ် လၢကမၤသကိးတၢ်ဒီးအီၤ တနံၤဘၣ်တနံၤ လၢအတၢ်ဖံးတၢ်မၤအပူၤ လၢတၢ်သးခုကစီၣ်အတၢ်ဖံးတၢ်မၤအပူၤန့ၣ် ပထံၣ်ဘၣ်န့ၣ်လီၤ. ကစၢ်ခရံာ်ပာ်ဂံၢ်ပာ်ဘါဝဲဒၣ်တၢ်မၢဖိသ့ၣ်တဖၣ် ဒီးတၢ်မၢဖိသ့ၣ်တဖၣ်စ့ၢ်ကီးန့ၣ် ဒ်ကစၢ်ခရံာ်နာ်န့ၢ်အီၤ ဒီးကစၢ်ခရံာ်ဟ့ၣ်အီၤမူဒါအသိးန့ၣ် အဝဲသ့ၣ်တဖၣ်မၤဝဲလၢလၢပှဲၤပှဲၤ တုၤထီၣ်ထီၣ်ဘးန့ၣ် ပထံၣ်ဒီးပသ့ၣ်ညါဘၣ်န့ၣ်လီၤ. လၢတၢ်မၢဖိသ့ၣ်တဖၣ်အကျါန့ၣ်နီၤ စီၤယူဒၤအံၣ်စကၤရံၤအိၣ်စ့ၢ်ကီးန့ၣ် မ့ၢ်ပှၤတဂၤ လၢကစၢ်ခရံာ်ဃုထၢပာ်လီၤအီၤ လၢအမ့ၢ်ဝဲဒၣ်တၢ်မၢဖိ 12 ဂၤအကျါတဂၤစ့ၢ်ကီးန့ၣ်လီၤ. စီၤယူဒၤအံၣ်စကၤရံၤအိၣ်န့ၣ်နီၤ အဝဲဖဲလၢအသ့ၣ်ညါလီၤအသးလၢ ယမ့ၢ်ပှၤတဂၤလၢကစၢ်ခရံာ်ဃုထၢယၤ လၢယကဘၣ်မၤကစၢ်ခရံာ်အတၢ်လီၤန့ၣ် အဝဲမၤဝဲလၢတၢ်သးအိၣ် မၤဝဲလၢတၢ်သးတီ ဒီးမၤဝဲအမူအဒါလၢလၢပှဲၤပှဲၤန့ၣ် ပထံၣ်ဘၣ်ပဝဲဒၣ်န့ၣ်လီၤ. ဘၣ်ဆၣ်သနာ်က့ ဖဲလၢတၢ်သူၣ်လီသးကွံ ဟဲနုာ်လီၤဝဲဒၣ်ဆူစီၤယူဒၤအံၣ်စကၤရံၤအိၣ် အသးကံၢ်ပူၤအဆၢကတီၢ်န့ၣ်နီၤ အဝဲအသးခံးလီၤကွံာ်ဝဲဒၣ်လံ. အမဲာ်အတၢ်ထံၣ်ကမၣ်န့ၢ်အီၤလံ. တဘျီအံၤ စီၤယူဒၤအံၣ်စကၤရံၤအိၣ် သးပ့ၤနီၣ်ကွံာ်အတၢ်မ့ၢ်တၢ်လၢအမ့ၢ်ဝဲဒၣ် ယမ့ၢ်ကစၢ်ခရံာ်ဃုထၢယၤ ယမ့ၢ်တၢ်မၢဖိလီၤန့ၣ် အဝဲသးပ့ၤနီၣ်ကွံာ်ဝဲဒီး အဝဲဆါလီၤအီၣ်ကွံာ်ဘၣ်ဝဲဒၣ်ကစၢ်ခရံာ်လၢစ့အဘ့ၣ် 30 န့ၣ် လံာ်မးသဲအဆၢဒိၣ် 26 အဆၢဖိ 14 ပာ်ဖျါန့ၢ်ဝဲဒၣ်ပှၤန့ၣ်လီၤ. ပမ့ၢ်ကွၢ်လံာ်မးသဲ အဆၢဒိၣ် 16 အဆၢဖိ 14 ဖဲန့ၣ်န့ၣ် လံာ်မးသဲ 26 အဆၢဖိ 14 တုၤနုၤတစုအပျဲၢ်အဘီၣ် လၢ 12 ဂၤအကျါ စီၤယူဒၤအံၣ်စကၤရံၤအိၣ်တဂၤ လဲၤဆူပှၤလုၢ်တၢ်အခိၣ်တဖၣ်အအိၣ်ဒီးစံးဝဲ, ယမ့ၢ်ဟ့ၣ်လီၤကွံာ်အီၤလၢသုစုပူၤဒီး သုကဟ့ၣ်ယၤလၢမနုၤလဲၣ်. ဒီးအဝဲသ့ၣ်ပာ်လီၤအစ့အဘ့ၣ် 30 လၢအဂီၢ်လီၤ. စီၤယူဒၤအံၣ်စကၤရံၤအိၣ် ဖဲလၢအဝဲသးပ့ၤနီၣ်ကွံာ်ဝဲဒၣ်အတၢ်မ့ၢ်တၢ် လၢအမ့ၢ်ဝဲဒၣ်ပှၤဃုထၢဖိ လၢကစၢ်ခရံာ်ဃုထၢပာ်လီၤအီၤန့ၣ်ဒီး အဝဲမၤကမၣ်တၢ်လံ. အဝဲဆါလီၤကွံာ်ဘၣ်ဝဲဒၣ် ကစၢ်ခရံာ်လၢစ့အဘ့ၣ် 30 လံန့ၣ်လီၤ. ဘၣ်ဆၣ်သနာ်က့န့ၣ်နီၤ စီၤယူဒၤအံၣ်စကၤရံၤအိၣ် တဒိးန့ၢ်ဘၣ်ဝဲဒၣ်တၢ်သးမံ ဒီးတၢ်သးမုာ်လၢအတၢ်အိၣ်မူပူၤဘၣ်. ဒိးန့ၢ်ဘၣ်ဝဲဒၣ်စ့အါအါဂီၢ်ဂီၢ်ဘၣ်ဆၣ်သနာ်က့န့ၣ် အဝဲသးခုဝဲဒၣ်တကဲဘၣ်. ဖဲလၢအဝဲထံၣ်ဝဲဒၣ်ကစၢ်ခရံာ် ဘၣ်ယိးထီၣ်ဝဲဒၣ်ထူၣ်စုညါလံန့ၣ် အဝဲပှဲၤဒီးတၢ်မဲာ်ထံမဲာ်နိ, ဒီးဖဲလၢလံာ်မးသဲအဆၢဒိၣ် 27 အဆၢဖိ 5 ဖဲန့ၣ်တဲဝဲဒၣ် လံာ်စီဆှံပာ်ဖျါဝဲဒၣ်, ဒီးကွံာ်လီၤစ့လၢတၢ်လုၢ်ဟံၣ်အပူၤ, ဒီးဟးထီၣ်ကွံာ်ဝဲ, ဒီးစၢၤသံကွံာ်အသးလီၤ. အဝဲအသူၣ်ဘၣ်ဒိအသးဘၣ်ထံး, လဲၤဟ့ၣ်က့ၤဝဲဒၣ်ကျိၣ်စ့သ့ၣ်တဖၣ်ဆူပှၤလုၢ်တၢ်အဒိၣ်အိၣ်ဘၣ်ဆၣ်သနာ်က့န့ၣ်, ပှၤသ့ၣ်တဖၣ်အံၤန့ၣ် တဟံးန့ၢ်ဝဲဒၣ်စ့သ့ၣ်တဖၣ်ဘၣ်. အဃိသတးဒီးန့ၣ် စီၤယူဒၤအံၣ်စကၤရံၤအိၣ် အသးဘၣ်ဒိလီၤအသးလၢအမၤကမၣ်ဘၣ်တၢ်လံတဘျီဃီန့ၣ်, အဝဲမၤဟးဂီၤလီၤက့ၤအတၢ်အိၣ်မူလၢခံကတၢၢ်န့ၣ် ပထံၣ်ဘၣ်ပဝဲဒၣ်န့ၣ်လီၤ. အဃိသတးဒီး ပလံာ်စီဆှံတၢ်မ့ၢ်တၢ်တီပာ်ဖျါန့ၢ်ဝဲဒၣ်ပှၤလၢ စီၤယူဒၤအံၣ်စကၤရံၤအိၣ် အဝဲမ့ၢ်ပှၤတဂၤလၢကစၢ်ခရံာ်ဃုထၢပာ်လီၤအီၤလၢကမၤကစၢ်ခရံာ်အတၢ်မၤ ကလဲၤဃုာ်တၢ်ဒီးအီၤဘၣ်ဆၣ်သနာ်က့န့ၣ်, အဝဲဖဲလၢတၢ်သူၣ်လီသးကွံနုာ်လီၤလၢအပူၤဆၢကတီၢ်န့ၣ် အဝဲသးပ့ၤနီၣ်ကွံာ်ဝဲဒၣ်အတၢ်မ့ၢ်တၢ်, ဒီးအဝဲဆါလီၤအီၣ်ကွံာ်ဝဲဒၣ်ကစၢ်ခရံာ်, ဒီးလၢခံကတၢၢ်န့ၣ် အတၢ်အိၣ်မူန့ၣ် ဘၣ်တုၤဝဲဒၣ်ဆူ တၢ်ဟးဂူာ်ဟးဂီၤန့ၣ် ပထံၣ်ဘၣ်ပဝဲဒၣ်န့ၣ်လီၤ. ဒီးပှၤခံဂၤတဂၤန့ၣ် ပနၢ်ဟူဘၣ်တလီၢ်လီၢ်လံ, ဘၣ်ဆၣ်သနာ်က့န့ၣ် သးအိၣ်မၤလိသကိးတၢ်ဒီးယွၤပှၤဂီၢ်မုၢ်သ့ၣ်တဖၣ်လၢကတီၢ်ဒီးနၣ်ရံၣ်ခဲအံၤန့ၣ်လီၤ. ဖျါဖဲလံာ်ခံစီၤပၤအဆၢဒိၣ် 5 အဆၢဖိ 20 ဖဲန့ၣ်န့ၣ် ပကထံၣ်ဘၣ်မတၤအဂ့ၢ်လဲၣ်န့ၣ် မ့ၢ်ဝဲဒၣ်စီၤက့ၤဃစံအဂ့ၢ်န့ၣ်လီၤ. စီၤက့ၤဃစံအနီၢ်ကစၢ်ဒၣ်ဝဲန့ၣ် ဖဲလၢကစၢ်ယွၤသူဝံအလံၤၡါ လၢကမၤအတၢ်မၤအဆၢကတီၢ်န့ၣ် ဝံအလံၤၡါလိၣ်ဘၣ်စ့ၢ်ကီး အခ့အပှၤ ပှၤလၢကမၤသကိးတၢ်ဒီးအီၤ ဒ်ကစၢ်ခရံာ်အသိးလီၤ. ကစၢ်ခရံာ်စ့ၢ်ကီးမၤတၢ်တဂၤတသ့ဘၣ်. အဝဲဃုထၢထီၣ်ဝဲဒၣ်အပျဲၢ်အဘီၣ်သ့ၣ်တဖၣ်အသိး ဝံအလံၤၡါစ့ၢ်ကီးန့ၣ် အဝဲဃုထၢဝဲဒၣ်အတံၤဖိသကိးဖိသ့ၣ်တဖၣ်လၢ အတၢ်ကပိာ်အခံ ကလဲၤဒီးအီၤ ကမၤစၢၤအီၤလၢအတၢ်ဖံးတၢ်မၤအပူၤန့ၣ်လီၤ. ဖဲအံၤန့ၣ်ပထံၣ်ဘၣ်လၢ ဝံအလံၤၡါဃုထၢဝဲဒၣ် အပျဲၢ်အဘီၣ်သ့ၣ်တဖၣ်အကျါန့ၣ် စီၤက့ၤဃစံစ့ၢ်ကီးန့ၣ် ပာ်ဃုာ်ဝဲဒၣ်စ့ၢ်ကီးန့ၣ်လီၤ. စီၤက့ၤဃစံအနီၢ်ကစၢ်ဒၣ်ဝဲ ဖဲလၢအသ့ၣ်ညါလီၤအသးလၢ ယမ့ၢ်ပှၤတဂၤလၢဝံဃုထၢယၤလီၤ, ယကဘၣ်မၤယတၢ်မၤလီၤ. ဝံလဲၤတတုၤအဆၢကတီၢ်န့ၣ် ယကဘၣ်လဲၤ, ဝံမၤတချုးအဆၢကတီၢ်န့ၣ် ယကဘၣ်မၤလၢဝံအဂီၢ်လီၤန့ၣ် အဝဲသ့ၣ်ညါဝဲဒၣ်ဒီး အဝဲမၤလၢပှဲၤဝဲဒၣ်အမူအဒါ လၢတၢ်အဲၣ်ဒိးတၢ်သးအိၣ်နီၢ်နီၢ်အပူၤလီၤ. ဘၣ်ဆၣ်သနာ်က့ ဘၣ်တနံၤဖဲလၢ စူၤရံအသုးခိၣ်ဖးဒိၣ်စီၤနၤအမၣ် ဟဲဝဲဒၣ်ဆူဝံအအိၣ်, ဒီးဝံအလံၤၡါမၤဘျါက့ၤအတၢ်ဆူးတၢ်ဆါသ့ၣ်တဖၣ်ဝံၤအလီၢ်ခံန့ၣ်ဒီး အဝဲဟ့ၣ်ဝဲဒၣ်ဝံသ့ၣ်တဖၣ်လၢတၢ်ဟ့ၣ်ကနၢၤသ့ၣ်တဖၣ်လီၤ. ဝံတတူၢ်လိာ် စူၤရံအသုးခိၣ်ဖးဒိၣ်အတၢ်ဟ့ၣ်ကနၢၤသ့ၣ်တဖၣ်ဘၣ်. ဖဲအံၤန့ၣ်ပထံၣ်ဘၣ်လၢစီၤက့ၤဃစံ အဝဲထံၣ်ဃီၤဝဲဒၣ် တၢ်ထူးတၢ်တီၤသ့ၣ်တဖၣ်, တၢ်ဟ့ၣ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်အံၤတဘျီဃီန့ၣ် အဝဲအမဲာ်ချံကမၣ်န့ၢ်အီၤလံ. တဘျီဃီန့ၣ် အသးကူၣ်ထီၣ်လံတၢ်အၢတၢ်သီလံ, အသးခံးလီၤကွံာ်ဝဲဒၣ်လံ. တဘျီဃီန့ၣ် အသးတၢ်ဆိကမိၣ်န့ၣ်ဆှၢအီၤ, ခီဖျိထွဲထီၣ် လဲၤဆူ စူၤရံ သုးခိၣ်ဖးဒိၣ်အအိၣ် လၢနကလဲၤဟံးန့ၢ်တၢ်ထူးတၢ်တီၤသ့ၣ်တဖၣ်အံၤတက့ၢ်. ဒ်အသးမၢန့ၢ်ဆီၣ်ခံအီၤလၢကမၤတၢ်ဒဲးဘးအသိးန့ၣ် စီၤက့ၤဃစံလဲၤဝဲလီၤ. လူၤပိာ်ထွဲဝဲဒၣ်စူၤရံသုးခိၣ်ဖးဒိၣ်အခံ, ဒီးလဲၤလီန့ၢ်ဝဲဒၣ် စူၤရံသုးခိၣ်ဖးဒိၣ်အတၢ်ဒီး ဟဲက့ၤစိာ်ဝဲဒၣ်တၢ်ထူးတၢ်တီၤ တၢ်ကူတၢ်သိးသ့ၣ်တဖၣ်, တၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်လၢ ဆိကမိၣ်ဝဲဒၣ်လၢ ကဟ့ၣ်အီၤတၢ်သးခုလီၤန့ၣ် အဝဲဟဲက့ၤစိာ်ဝဲပှဲၤဒီးတၢ်သးခုန့ၣ်လီၤ. ဖဲအံၤန့ၣ် ဝံသ့ၣ်ညါခဲလၢာ်လီၤ. ဝံသံကွၢ်အီၤ, ဘၣ်ဆၣ်သနာ်က့န့ၣ် အဝဲတတဲတၢ်မ့ၢ်တၢ်တီဘၣ်. ဒီးအဝဲဒၣ်လဲၤနုာ်ဒီးဆၢထၢၣ်လၢအကစၢ်မဲာ်ညါ, ဒီးစီၤအလံၤၡါစံးဘၣ်အီၤ, စီၤက့ၤဃစံဧၢ, နလဲၤဖဲလဲၣ်ပူၤလဲၣ်. ဒီးစံးဆၢဝဲဒၣ်, တပူၤဂ့ၤတပူၤဂ့ၤန့ၣ် နခ့နပှၤတလဲၤဘၣ်ဝဲဘၣ်. တဘျီအခါ စီၤက့ၤဃစံ မၤဝဲဒၣ်ဝံအလံၤၡါအတၢ်မၤလၢတၢ်သးတီ, ဘၣ်ဆၣ်သနာ်က့န့ၣ် ဖဲလၢတၢ်သူၣ်လီသးကွံလုၢ်ဘၢကွံာ်အီၤအဆၢကတီၢ်န့ၣ် တဘျီအံၤ တၢ်လံၣ်တၢ်လီ တၢ်လီတၢ်ဝ့ၤသ့ၣ်တဖၣ်န့ၣ် ဟဲနုာ်လီၤဝဲဒၣ်ဆူစီၤက့ၤဃစံအပူၤ, အကစၢ်လၢအဝဲမၤတၢ်တဂၤအံၤန့ၣ် အဝဲတတီဝဲလၢာ်ဒီးအီၤလၢၤဘၣ်. အဝဲလီဘၣ်တၢ်လံ, ခီဖျိလၢအဝဲသူၣ်လီသးကွံတၢ် ဒီးအဝဲမၤကမၣ်ဘၣ်တၢ်ဒီး အဝဲသးပ့ၤနီၣ်ကွံာ်ဝဲဒၣ်အတၢ်မ့ၢ်တၢ်အဃိသတးဒီးန့ၣ် စီၤနၤအမၣ်အတၢ်ဆါအၢဝဲအံၤန့ၣ် ဘၣ်ကူဘၣ်ဂာ်ကွံာ်ဝဲဒၣ်စီၤက့ၤဃစံ, ထဲတမ့ၢ်အဝဲတဂၤဘၣ်, အချံအသၣ် အစၢၤအသွဲၣ်လၢအဟဲအိၣ်ဖျဲၣ်ထီၣ်ခဲလၢာ်န့ၣ် ဒိးန့ၢ်ဘၣ်ဝဲဒၣ် တၢ်ဆါအၢလၢအမ့ၢ်ဝဲဒၣ်စီၤ သုးခိၣ်ဖးဒိၣ်စီၤနၤအမၣ်ဘၣ်ကွၢ်ဆၢၣ်မဲာ်တၢ်ဆါအၢအံၤန့ၣ် အဝဲသ့ၣ်အဒူၣ်ဖိထၢဖိဘၣ်ကွၢ်ဆၢၣ်မဲာ်ဝဲကိးဒံနီၢ်ဂၤဒဲးန့ၣ်လီၤ. အဃိဒီပုၢ်ဝဲၢ်မိၢ်ပၢ်သရၣ်သမါလၢတၢ်အဲၣ်အီၤကိးဒံနီၢ်ဂၤဒဲးသ့ၣ်ဧၢ, ပဝဲလၢပဆ့ၣ်နီၤဖဲအံၤကိးဒံနီၢ်ဂၤဒဲး လၢပကွၢ်တၢ်ဂီၤမူအံၤကိးဒံနီၢ်ဂၤဒဲးဒီးပဒိကနၣ် ပကွၢ်အီၤသ့ၣ်တဖၣ်အံၤန့ၣ် ပသ့ၣ်ညါလီၤပသးလၢ ပမ့ၢ်ယွၤအပှၤဃုထၢသ့ၣ်တဖၣ်လီၤ. မ်ပသုတဆိကမိၣ်လၢ ပှၤမၤတၢ်သးခုကစီၣ်အတၢ်မၤမးမ့ၢ်ယွၤအပှၤဃုထၢတဂ့ၤ. ဖဲလၢပစူၢ်က့ၤနာ်က့ၤကစၢ်ခရံာ်, ပအၢၣ်လီၤတူၢ်လိာ်ကစၢ်ခရံာ်ဒ်မ့ၢ်ပတၢ်အုၣ်က့ၤခီၣ်က့ၤကစၢ်ဝံၤအလီၢ်ခံန့ၣ်ဒီး, ပမ့ၢ်ကစၢ်ယွၤအပှၤဃုထၢဖိသ့ၣ်တဖၣ်လၢ ပကဘၣ်မူ ဒီးပကဘၣ်မၤတၢ်လၢကစၢ်ယွၤအဂီၢ်န့ၣ်လီၤ. စီၤယူဒၤအံၣ်စကၤရံၤအိၣ် တတီဒီးကစၢ်ယွၤဘၣ်. အဝဲသးပ့ၤနီၣ်ကွံာ်ဝဲဒၣ်အတၢ်မ့ၢ်တၢ်, ဒီးလၢခံကတၢၢ်န့ၣ် မၤဟးဂီၤလီၤကွံာ်ဝဲဒၣ်အတၢ်အိၣ်မူအသိးန့ၣ်, စီၤက့ၤဃစံးစ့ၢ်ကီးန့ၣ် ပထံၣ်ဘၣ်လၢအဝဲသးပ့ၤနီၣ်ကွံာ်ဝဲအတၢ်မ့ၢ်တၢ်, ဒီးသူၣ်လီသးကွံဘၣ်တၢ်အဃိသတးဒီးန့ၣ် အဝဲဒီးအစၢၤအသွဲၣ်သ့ၣ်တဖၣ်န့ၣ် ဘၣ်တူၢ်ဘၣ်ဝဲဒၣ်တၢ်ဆါအၢအံၤန့ၣ်လီၤ. အဃိဒီး မ့ၢ်တၢ်တမံၤလၢအဒုးသ့ၣ်နီၣ်ထီၣ်က့ၤ ပဝဲမိၢ်ပၢ်သူၣ်က့သးပှၢ်သ့ၣ်တဖၣ် လၢပကြၢးသံကွၢ်လီၤက့ၤပသး, မ့ၢ်ပသးပ့ၤနီၣ်ကွံာ်ဘၣ်လံ ပမ့ၢ်ယွၤအပှၤဃုထၢသ့ၣ်တဖၣ်လံဧါ. ပမ့ၢ်သးပ့ၤနီၣ်လီၤပသးလၢပမ့ၢ်ယွၤအပှၤဃုထၢသ့ၣ်တဖၣ်လံန့ၣ်ဒီး ကတီၢ်ဒီနၣ်ရံၣ်ခဲအံၤန့ၣ် တၢ်ကစီၣ်ဒုးသ့ၣ်နီၣ်ထီၣ်က့ၤပှၤလီၤ. ပမ့ၢ်တဒုးသ့ၣ်နီၣ်လီၤထီၣ်က့ၤပသးလၢ ပမ့ၢ်ယွၤအပှၤဃုထၢသ့ၣ်တဖၣ်သၢဖျၢၣ်န့ၣ်ဒီး ပကမၤကမၣ်ဘၣ်တၢ်, ဒီးထဲပဝဲပဘၣ်တူၢ်န့ၣ်တမ့ၢ်ဘၣ် ပဒူၣ်ဖိထၢဖိ ပဖိပလံၤ ပစၢၤပသွဲၣ် ပချံပသၣ်လၢကဟဲလီၤကဒီးဆူညါသ့ၣ်တဖၣ်န့ၣ် ကတူၢ်ဘၣ်ဝဲဒၣ် တၢ်အၢတၢ်သီတၢ်နးတၢ်ဖှီၣ် ဒ်သိးပှၤလၢပလဲၤခီဖျိဘၣ်အသိးလီၤန့ၣ် မ့ၢ်တၢ်တမံၤလၢ အဟ့ၣ်ပလီၢ်ပှၤ ဒီးဒုးသ့ၣ်နီၣ်ထီၣ်က့ၤပှၤလၢ မုၢ်ဆါဒီးတီၢ်နၣ်ရံၣ်ခဲအံၤန့ၣ်လီၤ. ကစၢ်အတၢ်ဖံးတၢ်မၤလၢပကဘၣ်မၤအီၤန့ၣ် အလီၢ်အိၣ်ဝဲဒၣ်အါမးန့ၣ်လီၤ. ပမ့ၢ်ယွၤအပှၤဃုထၢဖိသ့ၣ်တဖၣ်အဃိသတးဒီးန့ၣ် ကစၢ်ယွၤဟ့ၣ်ပှၤမူဒါ ပမၤတသ့န့ၣ် ကစၢ်ယွၤတဟ့ၣ်ပှၤဘၣ်. ကစၢ်ယွၤဟ့ၣ်ပှၤမူဒါထဲလၢပမၤသ့လီၤ. အဃိသတးဒီး ဖဲလၢပမၤသ့န့ၣ် ပကမၤသကိးအဂ့ၤကတၢၢ် ဒ်ပဒိကိးလီၤပသးလၢပှၤခရံာ်ဖိ ဒီးပကသ့ၣ်နီၣ်ထီၣ်က့ၤပသးလၢပမ့ၢ်ယွၤအပှၤဃုထၢသ့ၣ်တဖၣ်န့ၣ်တက့ၢ်. ပဝဲပှၤခရံာ်ဖိကိးဒံနီၢ်ဂၤဒဲး လၢပသးကံၢ်ပူၤန့ၣ် ပအိၣ်ဒီးဟီၣ်ခိၣ်, ကစၢ်ခရံာ်အဟီၣ်ခိၣ်အိၣ်ဝဲဒၣ်တကဝီၤလၢပသးကံၢ်ပူၤကိးဒံနီၢ်ဂၤဒဲးလီၤ. လၢဟီၣ်ခိၣ်အဝဲအံၤအပူၤန့ၣ် အိၣ်စ့ၢ်ကီးဒီးသ့ၣ်အသံကစဲာ်တထူၣ် လၢကဟ့ၣ်ထီၣ်ဝဲဒၣ်တၢ်သၣ်လၢအဂ့ၤသ့ၣ်တဖၣ်လီၤ. ပဝဲပှၤခရံာ်ဖိကိးဒံနီၢ်ဂၤဒဲး လၢပသးကံၢ်ပူၤ အိၣ်ဝဲဒၣ်ဒီး ကစၢ်ခရံာ်အဟီၣ်ခိၣ်, ဒီးလၢကစၢ်ခရံာ်အဟီၣ်ခိၣ်ဝဲအံၤပူၤန့ၣ် အိၣ်ဒီးသ့ၣ်လၢအသံကစဲာ်တခိၣ် လၢကသၣ်ထီၣ်ဝဲဒၣ်တၢ်သၣ်လၢအဂ့ၤသ့ၣ်တဖၣ်န့ၣ်လီၤ. တနံၤညါအံၤ ပကသံကွၢ်လီၤက့ၤလိာ်သကိးပသး လၢပသးအဟီၣ်ခိၣ်ဝဲအံၤပူၤန့ၣ် သ့ၣ်အသံကစဲာ်ဝဲအံၤန့ၣ် မ့ၢ်အသၣ်ထီၣ်တၢ်သၣ်လၢအဂ့ၤသ့ၣ်တဖၣ်လၢကစၢ်ခရံာ်အဂီၢ်ကစီဒီဧါ. မ့ၢ်တၢ်တမံၤလၢပကဘၣ်သံကွၢ်လီၤက့ၤပသးလီၤ. လၢပသ့ၣ်အသံကစဲာ်ဝဲအံၤ အထူၣ်ဝဲအံၤအလိၤန့ၣ် တၢ်သၣ်လၢအဂ့ၤကတၢၢ်လၢအမ့ၢ်ဝဲဒၣ် ကလၤတံ အဆၢဒိၣ် 5 အဆၢဖိ 22 လၢအမ့ၢ်သးတၢ်သၣ်ခွံဖျၢၣ်အံၤ မ့ၢ်တသၣ်ထီၣ်သၢဖျၢၣ်န့ၣ်ဒီး ပကဘၣ်သ့ၣ်ညါလၢ တၢ်ဆူၣ်တၢ်မဲလၢအမ့ၢ်ဝဲဒၣ် တၢ်ပာ်ထီၣ်ထီပသး, တၢ်အဲၣ်လီၤထဲပသး, တၢ်ကွၢ်တလီၤပှၤဂၤ, တၢ်သးက့ၣ်, တၢ်စၢဃာ်ပှၤဂၤအတၢ်ကမၣ် လၢအမ့ၢ်ဝဲဒၣ်တၢ်ဆူၣ်တၢ်မဲအမူၣ်သ့ၣ်တဖၣ်အံၤန့ၣ် ဟဲခဲဘၢကွံာ်ဝဲဒၣ် ပသ့ၣ်အသံကစဲာ်ဝဲန့ၣ်အဃိသတးဒီးန့ၣ် ပသ့ၣ်ဝဲန့ၣ်န့ၣ်သၣ်ထီၣ်ဝဲဒၣ်တၢ်သၣ်အဂ့ၤတသ့လၢၤဘၣ်. အဃိဒီပုၢ်ဝဲၢ်သ့ၣ်ဧၢ, ပကသံကွၢ်လီၤက့ၤပသး, တနံၤညါအံၤန့ၣ် မ့ၢ်ပသၣ်ထီၣ်တၢ်သၣ်အဂ့ၤလၢကစၢ်ခရံာ်အဂီၢ်ကစီဒီဧါ. ပမ့ၢ်တသၣ်ထီၣ်ဒ်တၢ်သၣ်လၢအဂ့ၤန့ၣ် သ့ၣ်ညါ တၢ်ဆူၣ်တၢ်မဲသ့ၣ်တဖၣ် ဟဲခဲဘၢကွံာ်လံ ပတၢ်မုာ်ဖိဝဲအံၤလံ. အဃိသတးဒီးပကကျဲးစၢး ဒီးပကထဲးထီၣ်ကွံာ် တၢ်ဆူၣ်တၢ်မဲအထူၣ်လၢအမ့ၢ်ဝဲဒၣ် တၢ်သးက့ၣ်, တၢ်ပာ်ထီၣ်ထီသး, တၢ်ကွၢ်တလီၤပှၤဂၤသ့ၣ်တဖၣ်, တၢ်စၢဃာ်ပှၤဂၤအတၢ်ကမၣ်သ့ၣ်တဖၣ်, တၢ်ဆူၣ်တၢ်မဲအမုာ်ဖိအဝဲအံၤသ့ၣ်တဖၣ်န့ၣ် ပသုတချီကွံာ်အီၤတဂ့ၤ, ပကထဲးထီၣ်ကွံာ်အီၤဃုာ်ဒီးအဂံၢ်, ဒ်သိးလီၢ်ခံသုတမဲထီၣ်ကွံာ်လီၤဝဲဒၣ်တဂ့ၤအဂီၢ်န့ၣ် ပကထဲးထီၣ်ကွံာ်အီၤ, ပကမၤပျီထီၣ်ကွံာ်အီၤ, ဒ်သိးပတၢ်မုာ်တၢ်ဘိလၢအအိၣ်လၢ ပသးအဟီၣ်ခိၣ်ပူၤဝဲန့ၣ် ကသၣ်ထီၣ်ဝဲတၢ်သၣ်လၢအဂ့ၤ လၢကစၢ်ခရံာ်အဂီၢ် ကိးဒံနီၢ်ဂၤဒဲးန့ၣ်တက့ၢ်. ပကသ့ၣ်နီၣ်လီၤက့ၤပသးလၢ ပမ့ၢ်ယွၤအပှၤဃုထၢသ့ၣ်တဖၣ်, သးပ့ၤနီၣ်လၢ နမ့ၢ်ယွၤအပှၤဃုထၢတဂ့ၤ. ပကသ့ၣ်နီၣ်, ပကဒုးသ့ၣ်နီၣ်ထီၣ်က့ၤလီၤပသးကိးနံၤဒဲး, ဒီးပကသၣ်ထီၣ်သကိးတၢ်သၣ်အဂ့ၤလၢကစၢ်ခရံာ်အဂီၢ် ကိးဒံနီၢ်ဂၤဒဲးလၢပတၢ်အိၣ်မူပူၤန့ၣ်တက့ၢ်. ဒီးတၢ်ဂ့ၢ်ဖိခံဘီတဘီလၢပကမၤလိသကိးအီၤန့ၣ် ကစၢ်ယွၤအိၣ်ဒီးအတၢ်တိာ်လီၤတံၢ်လီၤဆဲးလၢနဂီၢ်န့ၣ် သးပ့ၤနီၣ်တဂ့ၤ. ကစၢ်ယွၤအိၣ်ဒီးအတၢ်တိာ်လီၤတံၢ်လီၤဆဲးလၢနဂီၢ်န့ၣ် သးပ့ၤနီၣ်တဂ့ၤ. ပမ့ၢ်ကွၢ်လံာ်စီဆှံပူၤန့ၣ် ပကထံၣ်ဘၣ် ကစၢ်ယွၤ အဝဲကတဲာ်ကတီၤဝဲဒၣ်အပှၤတၢ်မၢဖိသ့ၣ်တဖၣ်မ့ၢ်ဂ့ၤ, ပှၤလၢအဲၣ်ဒိးသူဝဲသ့ၣ်တဖၣ်န့ၣ် အဝဲကတဲာ်ကတီၤဝဲလီၤတံၢ်လီၤဆဲးဝံၤဒီး အဝဲသူဝဲဒၣ်လၢအဘီအမုၢ်အဂီၢ်လီၤ. ဒ်န့ၣ်အသိးလီၤ. ပထံၣ်ဘၣ်လံာ် 1 မိၤၡ့အဆၢဒိၣ် 37 ဖဲပူၤန့ၣ် ပကထံၣ်ဘၣ်ပှၤတဂၤအဂ့ၢ် လၢကစၢ်ယွၤကတဲာ်ကတီၤအီၤလီၤတံၢ်လီၤဆဲး, ကစၢ်ယွၤဒုးလဲၤခီဖျိအတၢ်တပတီၢ်တပတီၢ်ဝံၤမးဒီး ကစၢ်ယွၤပာ်ထီၣ်အီၤလၢလီၢ်ထီၣ်ထီ. ပှၤအိၣ်ဝဲန့ၣ်မ့ၢ်ဝဲဒၣ် စီၤယိၤသးန့ၣ်လီၤ. အဝဲဘၣ်လဲၤခီဖျိကွၢ်ဆၢၣ်မဲာ်တၢ်န့ၣ် ကီခဲမနုၤညါ, အဝဲအိၣ်ဘၣ်လၢအပၢ်ဟံၣ်ပူၤ အပၢ်အဲၣ်အီၤ, အဝဲဒိးန့ၢ်ဘၣ်အပၢ်တၢ်အဲၣ်ဒိၣ်ကတၢၢ်လီၤ. ကသးခုဝဲကသးမုာ်ဝဲ တဆိကမိၣ်ဝဲဒၣ်လၢ ကဟးထီၣ်ဘၣ်လၢအပၢ်တၢ်အဲၣ်ကဒုဖီလာ်ဘၣ်. ဘၣ်ဆၣ်သနာ်က့ ကစၢ်ယွၤန့ၣ် အဝဲအိၣ်ဒီးတၢ်ကတဲာ်ကတီၤန့ၣ် ဆှၢကွံာ်ဝဲဒၣ်စီၤယိၤသးဆူတၢ်လီၢ်အဂၤတတီၤ လၢဘၣ်တၢ်ဆါလီၤကွံာ်အီၤ, စီၤယိၤသးဖိဘၣ်ဟးထီၣ်ကွံာ်ဝဲဒၣ်လၢအပၢ်အတၢ်အဲၣ်ကဒုဖီလာ်လံ. ဘၣ်ဆၣ်သနာ်က့န့ၣ် အဝဲတသးပ့ၤနီၣ်ကစၢ်ယွၤဘၣ်. အဝဲလဲၤတၢ်ဒီးကစၢ်ယွၤလီၤ. လဲၤအိၣ်ဘၣ်လၢ ကုၢ်အလီၢ်လံ, ဘၣ်ကဲဝဲဒၣ်ပှၤကုၢ်ဖိတဂၤလီၤ. ဘၣ်ဆၣ်သနာ်က့န့ၣ် လၢကုၢ်အလီၢ်န့ၣ် ကစၢ်ယွၤတပာ်အီၤဒ်အမ့ၢ်ပှၤတဂၤလၢ အမ့ၢ်ပှၤအဆံးစ့ၢ်ကီးဘၣ်. ဟံၣ်ကစၢ်အတၢ်နာ်န့ၢ်အီၤ, အတၢ်ပာ်အီၤ, တၢ်လၢအအိၣ်လၢဟံၣ်ပူၤခဲလၢာ်န့ၣ် အဝဲမၤဝဲအခွဲးအိၣ်လီၤ. အကစၢ်လၢအလဲၤအိၣ်ဝဲလၢအဟံၣ်တဂၤအံၤန့ၣ် အတၢ်ဟ့ၣ်အီၤတၢ်ခွဲးတၢ်ယာ်လၢလၢပှဲၤပှဲၤလီၤ. သုးခိၣ်ဖးဒိၣ် လၢအမ့ၢ်ဝဲဒၣ်စီၤပူၤတံဖၣ်အနီၢ်ကစၢ်ဒၣ်ဝဲ အတၢ်အဲၣ်အီၤဟ့ၣ်အီၤမူဒါဒီးတၢ်ခွဲးတၢ်ယာ်လီၤ. ဘၣ်ဆၣ်သနာ်က့ ကစၢ်ယွၤန့ၣ် အဲၣ်ဒိးထုးထီၣ်ကဒီးဝဲဒၣ်စီၤယိၤသးအသးတပတီၢ်ဒံး အဃိသတးဒီးန့ၣ် ကူၣ်ထီၣ်ဝဲဒၣ်ကျဲလၢစီၤယိၤသးကလဲၤတုၤကဒီးဝဲဒၣ်ဆူဃိာ်ပူၤလီၤ. စီၤယိၤသးအတၢ်အိၣ်မူပမ့ၢ်ကွၢ်န့ၣ် ဘၣ်လဲၤခီဖျိလဲၤနုာ်ကဒီးလၢဃိာ်ပူၤလံ. လၢဃိာ်ပူၤန့ၣ် ဖးန့ၢ်ဝဲဒၣ်အတံၤသကိးသ့ၣ်တဖၣ်အတၢ်မံမီၢ်ဘၣ်, သုမ့ၢ်က့ၤတုၤလၢ သုလီၢ်သုကျဲန့ၣ်သ့ၣ်နီၣ်ထီၣ်က့ၤယၤ, ပမ့ၢ်တဲလၢပကျိာ်ပကျါ. ဘၣ်ဆၣ်သနာ်က့န့ၣ် အတံၤသကိးဒီးန့ၣ်က့ၤဒီးသးပ့ၤနီၣ်ကွံာ်အီၤ, 2 နံၣ်ဝံၤအလီၢ်ခံမးဒီး အသကိးသ့ၣ်တဖၣ်နၢ်ဟူဝဲဒၣ်စီၤပၤအတၢ်မံမီၢ်ဒီး သ့ၣ်နီၣ်ထီၣ်ဝဲဒၣ်စီၤယိၤသးဖဲအံၤန့ၣ်လီၤ. ဘၣ်ဟးထီၣ်ကွံာ်ဝဲဒၣ်လၢအပၢ်ဟံၣ်ပူၤ, ဘၣ်ဟးထီၣ်ကွံာ်ဝဲဒၣ်လၢအကစၢ်အဟံၣ်ပူၤ, ဘၣ်လဲၤအိၣ်လၢဃိာ်ပူၤ, အသကိးလၢအဝဲနာ်န့ၢ်ဝဲတဖၣ်န့ၣ် သးပ့ၤနီၣ်ကွံာ်အီၤ. ဘၣ်ဆၣ် ကစၢ်ယွၤလၢအဝဲတီဒီးအီၤတဂၤန့ၣ် တသးပ့ၤနီၣ်ကွံာ်အီၤဘၣ်. ကစၢ်ယွၤအိၣ်ဒီးအတၢ်ကတဲာ်ကတီၤလီၤတံၢ်လီၤဆဲးလၢစီၤယိၤသးအဂီၢ်လီၤ. ကတဲာ်ကတီၤဝဲတပတီၢ်ဘၣ်တပတီၢ်ဝံၤန့ၣ်ဒီး အဝဲပာ်ထီၣ်က့ၤဝဲဒၣ် စီၤယိၤသးလၢစီၤပၤအလီၢ်, ဒ်သိး ကတဲာ်ကတီၤဝဲဒၣ်စီၤယိၤသးဒီးကသူဝဲဒၣ်အဂီၢ်န့ၣ် ကစၢ်ယွၤဟံးန့ၢ်ဝဲဒၣ်တၢ်ဆၢကတီၢ်တဘျုးနံၣ်တဘျုးလါန့ၣ်လီၤ. စီၤယိၤသးစ့ၢ်ကီး ဘၣ်ခီၣ်ဝဲဒၣ်ပှဲၤဒီးတၢ်သးစူၤန့ၣ်လီၤ. တနံၤညါအံၤ ပပှၤစူၢ်က့ၤနာ်က့ၤတၢ်သ့ၣ်တဖၣ်စ့ၢ်ကီးန့ၣ် ပမ့ၢ်အိၣ်မူလဲၤခီဖျိကွၢ်ဆၢၣ်မဲာ်ဘၣ်တၢ်အလွဲၢ် မ့ၢ်အိၣ်ဝဲဒၣ်အကလုာ်ကလုာ်ဒီး မ့ၢ်ပသးကဟးဂီၤကွံာ်လၢကစၢ်ယွၤအပူၤဧါ. ဒီပုၢ်ဝဲၢ်သ့ၣ်, သ့ၣ်နီၣ်ထီၣ်က့ၤတနံၤညါအံၤ ပတၢ်ဂ့ၢ်စံးဘၣ်ပှၤလၢ ကစၢ်ယွၤအိၣ်ဒီးအတၢ်ကတဲာ်ကတီၤလီၤတံၢ်လီၤဆဲးလၢနဂီၢ်န့ၣ် သးပ့ၤနီၣ်တဂ့ၤ. ယအဲၣ်ဒိးတဲတၢ်ဒိဖိတခါလၢ လဲၤဆူညါအပူၤပာ်ဖျါဝဲဒၣ်န့ၣ်လီၤ. တဘျီန့ၣ်ဒီး ပိာ်မုၣ်အိၣ်ဝဲဒၣ်တဂၤ, အဝဲအမိၢ်လၢအအဲၣ်ဝဲန့ၣ် အတၢ်ပာ်တ့ၢ်ကွံာ်အီၤ, အပၢ်လၢအဝဲအဲၣ်ဝဲဒိၣ်မးတဂၤစ့ၢ်ကီးန့ၣ် အတၢ်ပာ်တ့ၢ်ကွံာ်အီၤ, အဝၤလၢအအဲၣ်ဝဲဒိၣ်မးတဂၤစ့ၢ်ကီးန့ၣ် အတၢ်ပာ်တ့ၢ်ကွံာ်အီၤ, ဖိလၢကစၢ်ယွၤဟ့ၣ်န့ၢ်သးအီၤစ့ၢ်ကီးန့ၣ် အတၢ်ပာ်တ့ၢ်ကွံာ်အီၤ, ကစၢ်ယွၤဟံးကွံာ်ခဲလၢာ်ဒီးတၢ်တအိၣ်ဒီးအီၤလၢၤဘၣ်. တဘျီဃီန့ၣ် အဝဲအသးလၢာ်ကွံာ်လီၤ. ကစၢ်ယွၤဧၢ, ဘၣ်မနုၤအဃိသတးလၢ နဘၣ်ဒုးလဲၤခီဖျိပသ့ၣ်နၤယၤတၢ်ဒ်လဲၣ်. ဖဲန့ၣ်တဘျီဃီန့ၣ် မိၢ်တဂၤအံၤန့ၣ် ယအိၣ်မူတမုာ်လၢၤဘၣ်, ယအဲၣ်ဒိးသံလံ. ကစၢ်ယွၤဧၢ, မံအဆၢကတီၢ်န့ၣ် ဃ့ဘါထုကဖၣ်ကိးက့ၤယၤ, ယအိၣ်မူတမုာ်လၢၤဘၣ်, ယအဲၣ်ဒိးက့ၤအိၣ်လၢနဂီၢ်ထံးလံ. အဝဲဘါထုကဖၣ်ဝဲဒ်န့ၣ်ဒီး အဝဲမံဘၣ်အသးဒီး ဖဲလၢမုၢ်နၤခီ အဝဲမံအဆၢကတီၢ်န့ၣ် အဝဲမံမီၢ်ဝဲတၢ်မနုၤလဲၣ်န့ၣ် အဝဲလဲၤတုၤဝဲဒၣ်ဆူတၢ်လီၢ်တတီၤ, တၢ်လီၢ်ဝဲန့ၣ်န့ၣ် လီၤဂာ်မးဒ်သိးမူခိၣ်ဘီမုၢ်လီၤ. ဒီးပှၤလၢအဝဲလဲၤထံၣ်ဝဲအဆိကတၢၢ်န့ၣ် မ့ၢ်ဝဲဒၣ်အဝၤလီၤ. အဝဲသးခုပသ့ၣ်လီၤ. အဝဲထံၣ်အဝၤတဘျီဃီန့ၣ် အဝဲလဲၤဆူအဝၤအအိၣ်ဒီး အဝၤကွၢ်ဃီၤက့ၤအမဲာ် ဒီးအတၢ်တဲအီၤ, နဟဲလၢဖဲအံၤဘၣ်မနုၤလဲၣ်. မတၤမးတတဲလၢ နကဟဲက့ၤတနံၤညါအံၤဘၣ်. နဟဲဖဲအံၤဘၣ်မနုၤလဲၣ်. မတၤမးတတဲယၤလၢနကဟဲက့ၤတနံၤညါအံၤဘၣ်. ယတကွၢ်လၢ်နကျဲစ့ၢ်ကီး ယံာ်တ့ၢ်မးလံ. အဝဲအသးဘၣ်ဒိ, တၢ်ဖုပှၢ်တဂၤ, ယအိၣ်လၢဟီၣ်ခိၣ်ချၢနသံသဒၣ်လၢ ယဘၣ်ကွၢ်လၢ်ပသ့ၣ်နကျဲ, ယဘၣ်သ့ၣ်နီၣ်ပသ့ၣ်နၤ, ယဘၣ်အဲၣ်ပသ့ၣ်နၤ, အံၤအံၤနတဲယၤလီၤတဘီလီၤ. အဝဲအသးဘၣ်ဒိ, ဖဲန့ၣ်န့ၣ်ဆိကမိၣ်, ယကလဲၤလၢယမိၢ်မိၢ်အိၣ်လီၤ, ယကလဲၤလၢယပၢ်ပၢ်အိၣ်လီၤ. အဝဲလဲၤဝဲဆူအမိၢ်အိၣ်စ့ၢ်ကီးန့ၣ် အမိၢ်တဲအီၤဒ်န့ၣ်လီၤ. ဖိမုၣ်ဧၢ, မတၤ, နဟဲဖဲအံၤဘၣ်မနုၤလဲၣ်, မတၤမးတတဲလၢနကဘၣ်ဟဲက့ၤတနံၤညါအံၤဒံးဘၣ်. ပတကွၢ်လၢ်နကျဲလၢၤဘၣ်, စးထီၣ်လၢပဟဲက့ၤန့ၣ် ပတကွၢ်လၢ်နကျဲလၢၤ. တဘျီဃီန့ၣ် အဝဲအသးဘၣ်ဒိ အမိၢ်ဒီးတဲအီၤဒ်န့ၣ်, အပၢ်ဒီးတဲအီၤဒ်န့ၣ်, အဝၤဒီးတဲအီၤဒ်န့ၣ်. တဘျီဃီန့ၣ်, တဘျီအံၤဒ်န့ၣ် မတၤမးမ့ၢ်တတူၢ်လိာ်ယၤဘၣ်ဆၣ်သနာ်က့န့ၣ်, ယကလဲၤလၢယတၢ်အုၣ်က့ၤခီၣ်က့ၤကစၢ်အအိၣ်, ကစၢ်ယ့ၣ်ၡူးခရံာ်သးဘိန့ၣ် အဝဲကတူၢ်လိာ်ယၤသပှၢ်ကတၢၢ်လီၤ. ဖဲန့ၣ်န့ၣ် အဝဲလဲၤဝဲဒၣ်ဆူ တၢ်လီၢ်အဂၤတတီၤဒီးလဲၤဃုဝဲဒၣ်ကစၢ်ခရံာ်လီၤ. အဝဲထံၣ်ဝဲတဘျီဃီန့ၣ်ဒီး ကစၢ်ခရံာ်အမဲာ်လၢအပှဲၤဒီးတၢ်အဲၣ်န့ၣ် အတၢ်ကွၢ်ဃီၤအီၤဒီးတဲဝဲဒၣ်, ဖိမုၣ်ဧၢ, နမ့ၢ်ဟဲက့ၤန့ၣ် မတၤကမၤနတၢ်မၤလၢဟီၣ်ခိၣ်လဲၣ်. နမ့ၢ်ဟဲက့ၤခဲအံၤန့ၣ် မတၤကမၤနတၢ်မၤလၢဟီၣ်ခိၣ်လဲၣ်. တဘျီဃီအဝဲဖုပၢၢ်ထီၣ်, အဝဲဖုပၢၢ်ထီၣ်တဘျီဃီန့ၣ်ဒီး အိ သ့ၣ်ညါဝဲဒၣ်လံ. ကစၢ်ယွၤ အဝဲဒုးလဲၤခီဖျိယၤတၢ်သ့ၣ်တဖၣ်န့ၣ် မ့ၢ်ဒၣ်အဝဲကတဲာ်ကတီၤယၤလီၤ. မ့ၢ်ဝံၤန့ၣ် ကစၢ်ယွၤအဲၣ်ဒိးသူယၤလၢအဘီအမုၢ် အတၢ်ဖံးတၢ်မၤအဂီၢ်လီၤန့ၣ် အဝဲနၢ်ပၢၢ်ဝဲဒၣ်, ဒီးစးထီၣ်ဖဲန့ၣ်န့ၣ် အဝဲသူၣ်ထီၣ်က့ၤအတၢ်အိၣ်မူလၢအသီ, တူၢ်လိာ်က့ၤဝဲဒၣ်ကစၢ်ယွၤ အၢၣ်လီၤတူၢ်လိာ်ဝဲဒၣ်ကစၢ်ယွၤအတၢ်ဘၣ်အသးသ့ၣ်တဖၣ်ခဲလၢာ်, လၢကစၢ်ယွၤဟံးက့ၤအမိၢ်အပၢ် အဝၤအဖိသ့ၣ်တဖၣ်န့ၣ် အဝဲအၢၣ်လီၤတူၢ်လိာ်ဝဲခဲလၢာ်ဒီး အိၣ်မူက့ၤဝဲဒၣ်ဒ်တၢ်ဘၣ်ကစၢ်ယွၤအသး, ဒီးမၤဝဲကစၢ်ယွၤအတၢ်မၤဒီး ဒိးန့ၢ်ဝဲဒၣ်တၢ်သးမံ တၢ်သးမုာ် တၢ်သးခုလၢခံကတၢၢ်န့ၣ် အဝဲသံဝဲဒၣ်လၢ တၢ်သူၣ်မံတၢ်သးမုာ်အပူၤဒီး က့ၤထံၣ်လိာ်ဘၣ်က့ၤအသးဒီးအမိၢ်အပၢ် ပှၤလၢအအဲၣ်ဝဲသ့ၣ်တဖၣ်န့ၣ် အတၢ်တူၢ်လိာ်မုာ်အီၤ ပှဲၤဒီးတၢ်သးခုန့ၣ်လီၤ. ခီဖျိလၢအဝဲမၤဘၣ်ဝဲဒၣ်အတၢ်မၤလၢလၢပှဲၤပှဲၤလၢဟီၣ်ခိၣ်အဃိန့ၣ် အဝဲသးမံသးမုာ်ဝဲဒၣ်ဒီး ဖဲလၢအဝဲက့ၤတုၤစ့ၢ်ကီးန့ၣ် ဘၣ်တၢ်တူၢ်လိာ်အီၤပှဲၤဒီးတၢ်အဲၣ်န့ၣ်လီၤ. အဃိဒီပုၢ်ဝဲၢ်လၢတၢ်အဲၣ်အီၤကိးဒံနီၢ်ဂၤဒဲးသ့ၣ်ဧၢ, တနံၤညါအံၤန့ၣ် ပဝဲသ့ၣ်တဖၣ် လၢကစၢ်ယွၤကတဲာ်ကတီၤပှၤအပူၤန့ၣ် မ့ၢ်ပသးလီၤဘှံး ဒီးမ့ၢ်ပသးလၢာ်ကွံာ်လၢပတၢ်လဲၤခီဖျိသ့ၣ်တဖၣ်အပူၤဒံဧါ. မိၢ်တဂၤအံၤအတၢ်အိၣ်မူ ဒုးသ့ၣ်နီၣ်ထီၣ်က့ၤပှၤလီၤ. စီၤယိၤသးအတၢ်အိၣ်မူစ့ၢ်ကီး ဒုးသ့ၣ်နီၣ်ထီၣ်က့ၤပှၤလီၤ. တၢ်လဲၤခီဖျိအလွဲၢ်မ့ၢ်အိၣ်ဒ်လဲၣ်ဒ်လဲၣ်ဘၣ်ဆၣ်သနာ်က့န့ၣ် ပကသ့ၣ်ညါလီၤပသးလၢပမ့ၢ်ယွၤပှၤဃုထၢသ့ၣ်တဖၣ်, ဒီးကစၢ်ယွၤအိၣ်ဒီးအတၢ်ကတဲာ်ကတီၤလၢပဂီၢ်လီၤတံၢ်လီၤဆဲး, ပကအၢၣ်လီၤတူၢ်လိာ်သကိး, ဒီးပကအိၣ်မူသကိး ဒ်တၢ်ဘၣ်ကစၢ်ယွၤအသးန့ၣ် မ့ၢ်ဝဲဒၣ်တၢ်နီၤဖးဖိခံဘီတဘီ လၢအကတိၤတၢ်ဒီးပှၤ လၢကတီၢ်ဒီးနၣ်ရံၣ်ခဲအံၤန့ၣ်လီၤ. ဝံယၡါယၤအဆၢဒိၣ် 55 အဆၢဖိ 8 တုၤလၢ 9 န့ၣ်တဲဝဲဒၣ်, ဂ့ၢ်ဒ်အံၤ, ယတၢ်ဆိကမိၣ်တမ့ၢ်ဘၣ်သုတၢ်ဆိကမိၣ်ဘၣ်, ဒီးသုကျဲတမ့ၢ်ဘၣ်ယကျဲဘၣ်, ယွၤစံးဝဲဒၣ်. အဂ့ၢ်ဒ်အံၤ, ဒ်မူခိၣ်ထီန့ၢ်ဟီၣ်ခိၣ်အသိး, ယကျဲထီန့ၢ်သုကျဲ, ဒီးယတၢ်ဆိကမိၣ်ထီန့ၢ်သုတၢ်ဆိကမိၣ်ဒ်န့ၣ်အသိးလီၤ. တဘျီဘျီပဝဲပှၤကညီ ပဆိကမိၣ်တၢ်တမျိုး, တၢ်ဟဲကဲထီၣ်အသးန့ၣ်တမျိုး, အဃိဒီးပပာ်ဒ့ၣ်ပာ်ကမၣ်ဘၣ်ကစၢ်ယွၤ. ကစၢ်ယွၤဧၢ, ဘၣ်မနုၤအဃိသတးနဘၣ်ဒုးလဲၤခီဖျိယၤတၢ်ဒ်အံၤလဲၣ်. ယတူၢ်တကဲဘၣ်, ယတူၢ်တန့ၢ်ဘၣ်. ဘၣ်ဆၣ်သနာ်က့လီၢ်ခံကယီကယီန့ၣ် ပအၢၣ်လီၤတူၢ်လိာ်က့ၤတၢ်သ့ၣ်တဖၣ်အံၤသ့, ပသ့ၣ်ညါလၢ အိ ဝဲန့ၣ်မ့ၢ်ဒၣ်ကစၢ်ယွၤအတၢ်ဘၣ်သးလီၤမးလဲၣ်. ဝဲန့ၣ်မ့ၢ်ဒၣ်ကစၢ်ယွၤအတၢ်အဲၣ်ဒိးလီၤမးလဲၣ်. တမ့ၢ်လၢကဒုးတူၢ်ယၤဆူတၢ်ဟးဂီၤဘၣ်, မ့ၢ်ဒၣ်ကသူၣ်ထီထီၣ်ယတၢ်အိၣ်မူအပတီၢ်လီၤန့ၣ် လီၢ်ခံမးန့ၣ် ပသ့ၣ်ညါဘၣ်က့ၤတၢ်သ့ၣ်တဖၣ်အံၤ. အဃိဒီးဒီပုၢ်ဝဲၢ်လၢတၢ်အဲၣ်အီၤကိးဒံနီၢ်ဂၤဒဲးသ့ၣ်ဧၢ, ကစၢ်ယွၤလၢပဘါတဂၤန့ၣ် အဝဲအတၢ်ဆိကမိၣ်ထီန့ၢ်ပှၤယိာ်န့ၢ်ပှၤ, အဃိဒီးတၢ်လၢအဝဲမၤဝဲလၢပဂီၢ်န့ၣ် မ့ၢ်တၢ်လၢအဂ့ၤခဲလၢာ်လီၤ. ကစၢ်ယွၤအိၣ်ဒီးအတၢ်တိာ်လီၤတံၢ်လီၤဆဲးလၢနဂီၢ်န့ၣ် သ့ၣ်နီၣ်ထီၣ်က့ၤလၢတနံၤညါအံၤန့ၣ်တက့ၢ်. ဒီးတၢ်နီၤဖးဖိသၢဘီတဘီလၢပကမၤလိသကိးအီၤဒီးအကတၢၢ်န့ၣ် မ့ၢ်ဝဲဒၣ် ကစၢ်ယွၤအိၣ်ဘူးဒီးနၤထီဘိန့ၣ် သးပ့ၤနီၣ်တဂ့ၤ. ကစၢ်ယွၤအိၣ်ဘူးဒီးနၤထီဘိန့ၣ် သးပ့ၤနီၣ်တက့ၢ်. ကစၢ်ယွၤကလုၢ်ကထါလံာ်စီဆှံ အၢၣ်လီၤတ့ၢ်တၢ်ဒီးပှၤလၢလၢပှဲၤပှဲၤတဲဝဲဒၣ်, ယအိၣ်ဒီးသုကိးမုၢ်နံၤမုၢ်နၤဒဲး တုၤတၢ်အစိၤကတၢၢ်လီၤ. ကစၢ်ယွၤအိၣ်ဘူးဒီးပှၤထီဘိလီၤ. ဒီပုၢ်ဝဲၢ်သ့ၣ်ဧၢ, တနံၤညါအံၤန့ၣ် မ့ၢ်ပလီၤဘှံးလီၤတီၤလံလၢ ပဘၣ်ကွၢ်ဆၢၣ်မဲာ် ဟီၣ်ခိၣ်အကလံၤမုၢ်တွၤသ့ၣ်တဖၣ်အဃိဧါ. သ့ၣ်ညါလၢကစၢ်ယွၤလၢပဘါအီၤတဂၤန့ၣ် တလဲၤသဒၣ်ပှၤဘၣ်. တဘျီယလဲၤမၤတၢ်လၢတၢ်မၢလီၤအဆၢကတီၢ်န့ၣ် ပှၤအံသၣ်ဖိအိၣ်ဝဲဒၣ်တဂၤ, ဒီးတယံာ်ဘၣ်န့ၣ် လီၢ်ခံန့ၣ် ယနၢ်ဟူလၢအဝဲစူၢ်က့ၤနာ်က့ၤတၢ်, ဒီးယသးခုလီၤ, ယသးခုဒိၣ်မးလၢ ဘၣ်ဆၣ်သနာ်က့န့ၣ် ယဆိကမိၣ်ဘၣ်နီၤ, ပှၤတဂၤအံၤန့ၣ် အၢၣ်လီၤတူၢ်လိာ်ကစၢ်ခရံာ်, ပဘှီထီၣ်ပှၤဘျၢထံအလီၢ်ဝံၤဒီး အဝဲအၢၣ်လီၤတူၢ်လိာ်ကစၢ်ခရံာ်ဒီး ဟဲဘျၢထံဒီးပထံၣ်ဒီး ပသးခုလီၤ, ပက့ၤတတူၢ်ဘၣ်, ယက့ၤတတူၢ်ဘၣ်, ယထံၣ်ဒၣ်အဂီၢ်ဒီး ယသးမုာ်ကစီဒီ ဘၣ်ဆၣ်သနာ်က့န့ၣ် ယတသးမံထဲန့ၣ်ဘၣ်. ပှၤတဂၤအံၤန့ၣ်နီၤ ဘၣ်မနုၤအဃိသတးလၢဘၣ်စူၢ်က့ၤနာ်က့ၤကစၢ်ခရံာ်လဲၣ်, မ့ၢ်မၤန့ၢ်ကစၢ်ခရံာ်တ့ၢ်နီၣ်ကစီဒီဧါနီၤ. တၢ်ဆိကမိၣ်ဝဲန့ၣ်အိၣ်လၢယပူၤ, ဒီးတဘျုးနံၣ်လံအိၣ်လံခံနံၣ်သၢနံၣ်န့ၣ် ယတဆိကမိၣ်ပှၤတဂၤန့ၣ်အဂ့ၢ်ဘၣ်. မနၤကမးယသ့ၣ်နီၣ်ထီၣ်ပာ်အဝဲန့ၣ်ဒီး ယသံကွၢ်ယဖိခွါပၢ်နီၤ, ပှၤလၢစူၢ်က့ၤနာ်က့ၤတၢ်တဂၤန့ၣ်နီၤ အဝဲမ့ၢ်ဘါယွၤဧါ, အိၣ်မူအဝဲအဂ့ၤကတၢၢ်ဧါနီၤ. ဖဲန့ၣ်န့ၣ် ယဖိခွါပၢ်တဲ အဝဲတအိၣ်လၢၤဘၣ်မၢ်ဒီး အိ ယကမၢကမၣ်ဘၣ်ယသး တအိၣ်လၢၤခဲလၢာ်ဘျီလဲၣ်. ယံာ်လံဒီး အိၣ်လံခံလါသၢလါလံ ယတဲအီၤသံလၢတၢ်ဆါနၤ, တမ့ၢ်ဘၣ်ဒီး အဆၢသံလီၤအသး, ယသးဘၣ်ဒိ, အဝဲသ့ၣ်ဒူၣ်ဖိထၢဖိန့ၣ် တမ့ၢ်ပှၤစူၢ်က့ၤနာ်က့ၤတၢ်နီတမံၤ မ့ၢ်ကလုာ်ဂၤသ့ၣ်တဖၣ်လီၤ. ဘၣ်ဆၣ်သနာ်က့ ခီဖျိလၢအဝဲစူၢ်က့ၤနာ်က့ၤကစၢ်ခရံာ် ခီဖျိလၢအဝဲဘျၢထံဒီး အဝဲမၤလီၤအသးဒ်န့ၣ်ဒီး ယသးတမုာ်ဘၣ်. ဒီးယသံကွၢ်တၢ်ဂ့ၢ်တၢ်ကျိၤသ့ၣ်တဖၣ်နီၤ အဂ့ၢ်အီၤန့ၣ် အဝဲန့ၣ်ကဲထီၣ်လၢ အိၣ်တၢ်အီၣ်တၢ်ဒီး ကမၤကမၣ်ဘၣ်တၢ်တခါခါ, ဒီးခီဖျိလၢအဝဲဒွဲၣ်ကမၣ်ဝဲဒၣ် ဒွဲၣ်ဘၣ်ဝဲအဟံၣ်ဒီး ဘၣ်တၢ်ဟဲဖီၣ်န့ၢ်အီၤ, ဒီးအဝဲကဘၣ်လဲၤက့ၤဝဲဒၣ်ဆူ ရုံးချိန်း အဆၢကတီၢ်န့ၣ်နီၤ ကဘၣ်လဲၤစိာ်ဝဲဒၣ်ကျိၣ်စ့, ဒီးအဝဲလဲၤတဘျီန့ၣ် ဘၣ်တၢ်ဒိအီၤတီၤအီၤဆါ, အဃိသတးန့ၣ်နီၤ လီၢ်ခံတဘျီန့ၣ် အ ရုံးချိန်း ဘၣ်တဘျီဃီန့ၣ် ယလဲၤတဘူၣ်လၢၤဘၣ်, အဝဲမ့ၢ်လဲၤကဘၣ်လဲၤစိာ်ဝဲဒၣ်တိ ပှၤတဲကဘၣ်ဟဲစိာ်ကျိၣ်စ့ ဒီးဘၣ်ယိၣ်ဝဲလၢယမ့ၢ်လဲၤန့ၣ် ပှၤကတီၤယၤ, ပှၤကမၤဆါယၤဒ်သိးအမဲာ်ညါတဘျီအသိးလီၤ. ကျိၣ်စ့စ့ၢ်ကီးတအိၣ်ဘၣ်. အဃိသတးဒီးန့ၣ်နီၤ အဝဲမံလီၤမုၢ်နၤခီ 12 နၣ်ရံၣ်န့ၣ် အမါတဲသးဂဲၤဆၢထၢၣ်န့ၣ်အိၣ်ဒံး, ဘၣ်ဆၣ်သနာ်က့ ဂီၤခီတဘျီန့ၣ် ပှၤတထံၣ်လီၤလၢၤဘၣ်. ကမ့ၢ်လၢဖးဖီမုၢ်အဆၢကတီၢ်န့ၣ် အဝဲဆိကမိၣ်ဆိကမိၣ်ဆိကမိၣ်တၢ်, ဆိကမိၣ်က့ၤတၢ်တဘၣ်ဒီး မၤကတၢၢ်ကွံာ်ဝဲဒၣ်အတၢ်အိၣ်မူလီၤ. ယနၢ်ဟူ ယသးတမုာ်ဘၣ် ယသးဘၣ်ဒိ တနံၤညါအံၤ မုၢ်မဆါတနံၤညါအံၤ လၢပဘၢၣ်ကဝီၤ ပဟီၣ်ခိၣ်အဘၢၣ်ကဝီၤအဂီၢ်နီၤ, ပနၢ်ဟူဘၣ်တၢ်သ့ၣ်တဖၣ်အံၤန့ၣ် မၤအသးအါမးလီၤ. ဘၣ်မနုၤအဃိသတးလဲၣ် အဝဲသ့ၣ်တူၢ်ဝဲဒၣ်တၢ်လဲၤခီဖျိသ့ၣ်တဖၣ်တန့ၢ်ဘၣ်. ဘၣ်မနုၤအဃိသတးလၢအဝဲသ့ၣ်လဲၤခီဖျိဒီးကွၢ်ဆၢၣ်မဲာ်ဝဲတူၢ်ဝဲတသ့တန့ၢ်လဲၣ်န့ၣ် ပှၤသ့ၣ်တဖၣ်အံၤန့ၣ် တမ့ၢ်ပှၤလၢအသ့ၣ်ညါကစၢ်ယွၤဘၣ်. ပမ့မ့ၢ်ပှၤလၢအသ့ၣ်ညါကစၢ်ယွၤ, ပမ့မ့ၢ်ပှၤလၢအလဲၤတၢ်ဒီးကစၢ်ယွၤန့ၣ်နီၤ ကစၢ်ယွၤအိၣ်ဘူးဒီးပှၤထီဘိန့ၣ် ပကဘၣ်သ့ၣ်ညါလီၤ. ကစၢ်ယွၤအၢၣ်လီၤတ့ၢ်တၢ်ဒီးပှၤလီၤ. ယအိၣ်ဒီးသုကိးမုၢ်နံၤမုၢ်နၤဒဲး တုၤတၢ်အဆိၣ်ကတၢၢ်လီၤ. ကစၢ်ယွၤကအိၣ်ဒီးပှၤထီဘိ, ကလဲၤတၢ်ဒီးပှၤထီဘိ, ပဘၣ်ယိၣ်ပျံၤလီၤတအိၣ်ဘၣ်. တနံၤညါအံၤန့ၣ်မ့ၢ်ပဝံ ပတၢ်ဝံတၢ်ယိးဒီးဃၢကဲၣ်ဆိးဧါ ဒီပုၢ်ဝဲၢ်ဧၢ. ကစၢ်ယွၤကလုၢ်ကထါသိၣ်လိပှၤ မးသဲ 11 အဆၢဖိ 28, ပှၤလၢတၢ်ဘှံးအသးဒီးဝံတၢ်ယိးတၢ်ဃၢခဲလၢာ်သ့ၣ်သု, ဟဲဆူယအိၣ်တက့ၢ်, ဒီးယကဒုးအိၣ်ဘှံးသုလီၤ. တနံၤညါအံၤန့ၣ် ပတၢ်ဝံတၢ်ယိးဃၢထဲလဲၣ်. ပဝံ, ပဝံတကဲဒီးပဝံ, ပဝံ, ပဝံတကဲဒီးပဝံဒီး ပလီၢ်တီၤပလီၢ်တီၤ ပဂဲၤဆၢထၢၣ်တန့ၢ်လၢၤဘၣ်. ကစၢ်ယွၤတမၢပဝံပတၢ်ဝံတၢ်ယိးဘၣ်. ပကဘၣ်ပာ်ထီၣ်ပတၢ်ဝံတၢ်ယိးလၢအဝဲအလိၤ, အဝဲကဝံန့ၢ်ပှၤလီၤ. ဒီပုၢ်ဝဲၢ်သ့ၣ် တနံၤညါအံၤ ပမ့ၢ်ဝံဘၣ်ပတၢ်ဝံတၢ်ယိးသ့ၣ်တဖၣ်အံၤန့ၣ်, ပမ့ၢ်ဒိကနၣ်တၢ်ကစီၣ်ဝဲအံၤမ့ၢ်ဝံၤဒီး ဝံလၢၤတဂ့ၤ. ပတၢ်ဝံတၢ်ယိးသ့ၣ်တဖၣ်န့ၣ် ပာ်ထီၣ်ကွံာ်လၢ ပကစၢ်သးဘိယ့ၣ်ၡူးခရံာ်အလိၤ, အဝဲကဝံန့ၢ်ပှၤ, အဝဲကဟံးကွံာ်ဝဲဒၣ်ပတၢ်ကိၢ်တၢ်ဂီၤသ့ၣ်တဖၣ်လီၤ. စိၤဆၢကတီၢ်ခဲအံၤ, ဟီၣ်ခိၣ်ဖျၢၣ်တၢ်အိၣ်သးတၢ်မၤသးန့ၣ် ပကွၢ်က့ၤန့ၣ် ပှၤဘၣ်ယိၣ်ဘၣ်ဘီ, တၢ်ဆါတဘိ မ့ၢ်တဟါမးဒုး ပကအီၣ်တၢ်ခီဆူညါခီ ပတၢ်မၤတအိၣ် ပတမၤဘၣ်တၢ် ပကအီၣ်ဒ်လဲၣ်. ဒီပုၢ်ဝဲၢ်သ့ၣ်, လၢပှၤဘၣ်ယိၣ်ဘၣ်ဘီတၢ်ဒ်သိးအံၤသ့ၣ်တဖၣ်အကျါန့ၣ် မ့ၢ်သုပာ်လံဧါ. သုလၢပှၤဆိကမိၣ်တၢ်ဒ်သိးအံၤသ့ၣ်တဖၣ်အကျါ သုဆိကမိၣ်ကစီဒီဧါ. ကစၢ်ယွၤကလုၢ်ကထါသိၣ်လိပှၤလံာ်မးသဲ 6:31, မၤသးဒ်န့ၣ်ဒီး မ့ၢ်ပကအီၣ်ဘၣ် မ့ၢ်ပကအီဘၣ် မ့ၢ်ပကကူဘၣ်သိးဘၣ်ဒ်လဲၣ်ဒ်လဲၣ်န့ၣ် သုတစံးဒီးဘၣ်ယိၣ်တၢ်တဂ့ၤ. ဂ့ၢ်ဒ်အံၤ, တၢ်န့ၣ်တဖၣ်ခဲလၢာ် ပှၤကလုာ်တဖၣ်ဃုဝဲလီၤ. ဂ့ၢ်ဒ်အံၤ, သုန့ၢ်ဘၣ်တၢ်ခဲလၢာ်အလီၢ်အိၣ်ဝဲန့ၣ် သုပၢ်အိၣ်လၢမူခိၣ်သ့ၣ်ညါဝဲ. ဒီပုၢ်ဝဲၢ်သ့ၣ်ဧၢ, ပဟံၣ်တအိၣ်အကိၢ်တဂ့ၤ, ပကူပသိးတအိၣ်လၢၤအကိၢ်တဂ့ၤ, ပတၢ်အီၣ်တၢ်အီတအိၣ်လၢၤအကိၢ်တဂ့ၤ, ကစၢ်ယွၤသ့ၣ်ညါ. ကစၢ်ယွၤကကတဲာ်ကတီၤတၢ်လၢပဂီၢ်အဂ့ၤကတၢၢ်န့ၣ်လီၤ. မဟါနံၤကဘၣ်ဝဲဒၣ်မုၢ်ဃုနံၤ ခဲမုၢ်ဆ့ၣ်ကဒုန့ၣ် ယကလဲၤပှ့ၤအီၣ်တၢ်တစဲး မုၢ်ဃုနံၤစ့ၢ်ဒီးနီၤ, ယဆိကမိၣ်ဒ်န့ၣ် ယကလဲၤဆူ ခါတၢ်ရူ ကလဲၤဘါယွၤ, မ့ၢ်ဝံၤန့ၣ် ယကဟဲက့ၤပှ့ၤအီၣ် ပသဲသးဖိ ပသဲဂီၢ် ပသဲဝါဖိ, ပတပှ့ၤအီၣ်တၢ်အါအါဘၣ်, ပအိၣ်ဒၣ်ဒူၣ်ဖိထၢဖိ ကၢ်စီ ပပှ့ၤအီၣ်လီၤတၢ် ခံသီသၢသီအဂီၢ်ဖိလီၤ. ယပာ်လီၤသးလၢယကလဲၤပှ့ၤအီၣ်တၢ်, ဘၣ်ဆၣ်ယလဲၤတုၤလၢရူန့ၣ်ဒီး တၢ်ဘိၣ်ဖိခံဘိၣ်ပှၤဟဲပာ်လီၤန့ၢ်ယၤ မ့ၢ်ဝဲဒၣ်ပသဲဂီၢ်ပသဲဝါဖိဒီးအလူဖိ, ယကမၢကမၣ် ကစၢ်ယွၤဧၢ ယသးကက့ၤပှ့ၤတၢ်တရၢအံၤမး, ဘၣ်မနုၤအဃိသတးလၢအဟဲတုၤလၢယအိၣ်န့ၣ်, ကစၢ်ယွၤတဂၤမၤတၢ်လီၤလးသ့နၤလဲၣ်, တမ့ၢ်အါအါဘၣ် တစဲးဖိလီၤ. ဘၣ်ဆၣ်သနာ်က့ ပလိၣ်ဘၣ်တၢ်န့ၣ် ကစၢ်ယွၤသ့ၣ်ညါ, ပကအီၣ်ဘၣ်ကိၢ်တဂ့ၤ, ပကကူဘၣ်ကိၢ်တဂ့ၤ, ကစၢ်ယွၤကကတဲာ်ကတီၤတၢ်လၢပဂီၢ်အဂ့ၤကတၢၢ်လီၤ. တနံၤညါအံၤမး ပနၢ်ဟူဘၣ် ပဒီပုၢ်ဝဲၢ်တနီၤ ပသ့ၣ်ညါဘၣ်လီၤ. အိၣ်ဒီးဒံးကမၤအါအါဂီၢ်ဂီၢ် တုၤဒၣ်လဲာ်လၢလိၣ်တံၢ်ဝဲတန့ၢ်လၢၤဘၣ်, ယကဘၣ်လိၣ်က့ၤယကမၤသ့ၣ်တဖၣ်ဒ်လဲၣ်. ယဝၤတသ့ၣ်ညါဘၣ်, ယတဲယဝၤတဘူၣ်ဘၣ်, မၤစၢၤယၤတသ့ဘၣ်. ပအိၣ်ဒီးပတၢ်ဘၣ်ယိၣ်ဘၣ်ဘီပတၢ်ကီတၢ်ခဲ. ဒီပုၢ်ဝဲၢ်သ့ၣ်ဧၢ, လံာ် 1 ပ့းတရူး 5 အဆၢဖိ 7 တဲဒၣ် ကယဲၢ်သုတၢ်ဘၣ်ယိၣ်ဘၣ်ဘီခဲလၢာ်န့ၣ် ပာ်ထီၣ်လၢအဝဲဒၣ်အလိၤတက့ၢ်. ဂ့ၤဒ်အသးအိၣ်သုလီၤ. ပတၢ်ဘၣ်ယိၣ်ဘၣ်ဘီပတၢ်ကီတၢ်ခဲလၢမ့ၢ်ဝဲဒၣ်ဒ့ၣ်ကမၣ်လၢအဃၢသ့ၣ်တဖၣ် မ့ၢ်အိၣ်ထဲလဲၣ်ထဲလဲၣ် ကစၢ်ယွၤကမၤစၢၤပှၤ, ကစၢ်ယွၤကဖြေရှင်းန့ၢ်ပှၤခဲလၢာ်လီၤ. တလိၣ်ပမၤဘၣ်, အဝဲကမၤတၢ်လၢပဂီၢ်ဂ့ၤကတၢၢ်လီၤ. ခံစီၤပၤ 4 ဖဲအံၤအပူၤန့ၣ် ပကထံၣ်ဘၣ်လီၤ. ပနၢ်ဟူဘၣ်တလီၢ်လီၢ်လီၤ. ပိာ်မုၣ်တဂၤလၢအဝၤသံ ပာ်တ့ၢ်န့ၢ်အီၤဖိခံဂၤဒီးဒ့ၣ်ကမၣ်အါအါဂီၢ်ဂီၢ်, အဝဲဟ့ၣ်တန့ၢ်ဘၣ်, အစ့တအိၣ်ဘၣ်, တၢ်မနုၤမးတအိၣ်ဒီးဘၣ်. ပှၤကဟဲကိးက့ၤအဖိခံဂၤလၢကဘၣ်လဲၤကဲကုၢ်လီၤ. အဝဲဘၣ်ကိၢ်ဘၣ်ဂီၤ မဲာ်ထံမဲာ်နိလီၤ. ဘၣ်ဆၣ်သနာ်က့န့ၣ် သ့ၣ်ညါဝဲဒၣ် ကစၢ်ယွၤအဝံၤ, ဝံၤမၤစၢၤယၤကသ့လီၤ. အဝဲဃ့ဝဲတၢ်မၤစၢၤဆူဝံအအိၣ်, ဝံတဲအီၤလၢနဟံၣ်တၢ်မနုၤအိၣ်လဲၣ်, တၢ်မနုၤမးတအိၣ်ဘၣ်. အဝဲဆိကမိၣ်လီၤသးလၢတၢ်မနုၤမးတအိၣ်ဘၣ်, လီၢ်ခံမးသ့ၣ်နီၣ်, အိ သိကိးဖိအိၣ်တဖျၢၣ်, အဝဲအသိကိးအိၣ်တဖျၢၣ်န့ၣ်သ့. တဘျီတခီၣ်န့ၣ် ပကလိတူၢ်က့ၤ ပကမၤ ပကဖြေရှင်းက့ၤပတၢ်ကီတၢ်ခဲန့ၣ် ပဆိကမိၣ်လၢတၢ်တအိၣ်ဒီးပှၤနီတမံၤလၢပဖြေရှင်းတသ့တနံၤလၢၤဘၣ်. ဘၣ်ဆၣ်မုၢ်ကမဲအိၣ်န့ၣ် ထဲသိကိးဖိတဖျၢၣ်န့ၣ် ကစၢ်ယွၤအခ့အတီပှၤလိၤဝံ သုးကျဲၤန့ၢ်အီၤခဲလၢာ်ဒီးဒ့ၣ်ကမၣ်သ့ၣ်တဖၣ်န့ၣ် လိတူၢ်က့ၤဝဲန့ၣ်လီၤ. တနံၤအံၤတၢ်ဆံးဆံးဖိလၢအအိၣ်ဒီးပှၤ တၢ်လၢအအိၣ်ဒီးပှၤလၢပကလိတူၢ်က့ၤပဒ့ၣ်ပကမၣ်သ့ၣ်တဖၣ်န့ၣ် အိၣ်ဝဲဒၣ်. အဃိသတးဒီး ထဲတမံၤ ပကဃ့ၢ်ဆူကစၢ်ယွၤအအိၣ်, ပကပာ်ထီၣ်ပတၢ်ကီတၢ်ခဲ ပတၢ်လိၣ်သ့ၣ်တဖၣ်လၢကစၢ်ယွၤအအိၣ်ဒီး အဝဲကမၤစၢၤပှၤသပှၢ်ကတၢၢ်လီၤ. လံာ်ထါစံးထီၣ်ပတြၢၤ 5:46 တဲဝဲဒၣ်, ယွၤမ့ၢ်ပတၢ်ပူၤဖျဲးအလီၢ်ဒီးပဂံၢ်ပဘါလီၤ. လၢတၢ်မၤကိၢ်မၤဂီၤန့ၣ် ပှၤထံၣ်န့ၢ်အီၤလၢတၢ်မၤစၢၤလီၤဆီဒၣ်တၢ်လီၤ. ဒီပုၢ်ဝဲၢ်လၢတၢ်အဲၣ်အီၤကိးဒံနီၢ်ဂၤဒဲးသ့ၣ်ဧၢ, ကစၢ်ယွၤအိၣ်ဘူးဒီးပှၤထီဘိလီၤ. ကစၢ်ယွၤန့ၣ် အဝဲအဲၣ်ဒိးဆိၣ်ဂ့ၤပှၤထီဘိလီၤ. ထဲတမံၤ ပကဘၣ်ကွၢ်ဃီၤတၢ်ဆူအအိၣ်, ပကဘၣ်မုၢ်လၢ်တၢ်လၢအီၤ, ပတၢ်မုၢ်လၢ် ပတၢ်သန့ၤအလီၢ်သုတကမၣ်တဂ့ၤအဂီၢ်န့ၣ် မ့ၢ်တၢ်တခါလၢပကဘၣ်ပာ်သူၣ်ပာ်သး. ပဝဲတနီၤန့ၣ် ပတၢ်ကိၢ်တၢ်ဂီၤ ပတၢ်ကီတၢ်ခဲအါတဘျီဃီ ကစၢ်ယွၤမၤစၢၤယၤတသ့လၢၤဘၣ်, ဃ့နာ်က့တန့ၢ်လၢၤဘၣ်, အခီပညီတအိၣ်လၢၤဘၣ်. တဘျီဃီပဃုပတၢ်သန့ၤအလီၢ်လၢအဂၤ, ပဆိကမိၣ်လၢပတၢ်ကိၢ်တၢ်ဂီၤကဖှံလီၤ, ပတၢ်ကီတၢ်ခဲကဟါမၢ်, ဘၣ်ဆၣ်ဒီပုၢ်ဝဲၢ် ပဃုပတၢ်သန့ၤအလီၢ်မ့ၢ်ကမၣ်သၢဖျၢၣ်န့ၣ်ဒီး ပတၢ်ကီတၢ်ခဲ ပတၢ်ကိၢ်တၢ်ဂီၤဒီး တဖှံလီၤတဟါမၢ်ကွံာ်အမဲာ်ညါန့ၣ် ပနီၢ်ကစၢ်ဒၣ်လဲာ်န့ၣ် ပကတုၤလၢတၢ်ဟးဂူာ်ဟးဂီၤလီၤန့ၣ် မ့ၢ်တၢ်တမံၤလၢအသိၣ်လိပှၤစ့ၢ်ကီးန့ၣ်လီၤ. လံာ်ထါစံးထီၣ်ပတြၢၤ 91 အဆၢဖိ 14 တုၤလၢ 6 ဖဲန့ၣ် တဲဝဲဒၣ်နီၤ, မ့ၢ်အသးစဲဘူးဒီးယၤ, ဒီးယကမၤပူၤဖျဲးအီၤ, ယကပာ်ထီၣ်ထီအီၤလၢအသ့ၣ်ညါယမံၤအဃိလီၤ. ကကိးထီၣ်ယၤဒီးယကစံးဆၢအီၤလီၤ. တုၤအဘၣ်တၢ်ကိၢ်တၢ်ဂီၤဒီး ယကအိၣ်ဒီးအီၤ, ယကမၤပူၤမၤဖျဲးအီၤ, ဒီးမၤလၤကပီၤအီၤလီၤ. ယကဒုးမံသူၣ်မံသးအီၤလၢတၢ်အိၣ်ကၢအိၣ်ခိး, ဒီးယကဒုးထံၣ်အီၤလၢယတၢ်အုၣ်က့ၤခီၣ်က့ၤလီၤ. ဒီပုၢ်ဝဲၢ်သ့ၣ်ဧၢ, ကစၢ်ယွၤအၢၣ်လီၤတၢ်ဒီးပှၤလီၤတံၢ်လီၤဆဲးလီၤ. ကစၢ်ယွၤဒုးနၢ်ပၢၢ်ပှၤ ဒီးတဲဝဲပှၤလၢ ပမ့ၢ်အိၣ်စဲဘူးဒီးအီၤန့ၣ် အဝဲကမၤပူၤဖျဲးပှၤ, အဝဲကပာ်ထီၣ်ထီပှၤ, အဝဲကမၤစၢၤပှၤ, တဘျီဃီန့ၣ် အဝဲကမၤလၤကပီၤပှၤလီၤ. ကစၢ်ယွၤကလုၢ်ကထါသိၣ်လိပှၤလီၤ. ပမ့ၢ်ကွၢ်က့ၤစီၤဒၤနံးယ့လး, စီၤပၤအဲၣ်အီၤ, အဃိဒီးပှၤသးဟ့အီၤ, ပှၤကူၣ်ထီၣ်လၢပှၤကထၢနုာ်အီၤလၢခ့ယုၢ်ကပိာ်ပူၤ, ခီဖျိလၢအဝဲကိးထီၣ်ဝဲဒၣ်ကစၢ်ယွၤထဲတဂၤဧိၤန့ၣ်လီၤ. ဘၣ်တၢ်ထူးထီၣ်တၢ်သိၣ်တၢ်သီ, ပှၤတဘၣ်ကိးထီၣ်ကစၢ်အဂၤဘၣ်. ဘၣ်ဆၣ် တၢ်သိၣ်တၢ်သီသ့ၣ်တဖၣ်န့ၣ် မၤဟးဂီၤကွံာ် စီၤဒၤနံးယ့လးအတၢ်စူၢ်တၢ်နာ်တသ့ဘၣ်. တဟူးတဝးဝဲဒၣ်လၢတၢ်သိၣ်တၢ်သီသ့ၣ်တဖၣ်အံၤအပူၤဘၣ်. ဒ်ညီနုၢ်အဝဲမၤအသိးန့ၣ် လဲၤထီၣ်ဝဲဒၣ် ဆူအဝဲဘါထုကဖၣ်တၢ်အလီၢ်, ကွၢ်ဃီၤတၢ်ဆူဝ့ၢ်ယရူၤၡလ့ၣ်, မုၢ်လၢ်တၢ်လၢကစၢ်ယွၤအအိၣ်ဒီး ဘါထုကဖၣ်ဝဲဒၣ် ဒ်ညီနုၢ်အဝဲမၤဝဲဒၣ်အသိးအဃိသတးဒီးန့ၣ် ကစၢ်ယွၤပာ်ထီၣ်ထီအီၤ, ကစၢ်ယွၤမၤလၤကပီၤအီၤ, ပထံၣ်ဘၣ်လံာ်စီဆှံတၢ်မ့ၢ်တၢ်တီပာ်ဖျါန့ၢ်ပှၤန့ၣ်လီၤ. အဃိဒီပုၢ်ဝဲၢ်လၢတၢ်အဲၣ်အီၤခဲလၢာ်သ့ၣ်သုဧၢ, ဒ်စီၤဒၤနံးယ့လးအသိးမး ပတလဲၤခီဖျိဘၣ်ဒံးဘၣ်, ဒ်စီၤယိၤသးအသိးမး ပတလဲၤခီဖျိဘၣ်ဒံးဘၣ်, ပတၢ်လဲၤခီဖျိကွၢ်ဆၢၣ်မဲာ်ဖိန့ၣ် မ့ၢ်ဒၣ်တၢ်ဆံးဆံးဖိဒံးလီၤ. ဘၣ်ဆၣ်န့ၣ် ပသးဟးဂီၤကွံာ်လၢပတၢ်အိၣ်မူအပူၤလံဧါ. ပမ့ၢ်သးဟးဂီၤကွံာ်သၢဖျၢၣ်န့ၣ် ဒီပုၢ်ဝဲၢ်သ့ၣ်ဧၢ, ပတမ့ၢ်ယွၤအပှၤဃုထၢသ့ၣ်တဖၣ်ဘၣ်. ပတမ့ၢ်စ့ၢ်ကီး, ပတသ့ၣ်ညါစ့ၢ်ကီး ကစၢ်ယွၤအိၣ်ဒီးအတၢ်ကတဲာ်ကတီၤလၢပဂီၢ်ဘၣ်. ဒ်န့ၣ်အသိးဒီး ပတမ့ၢ်စ့ၢ်ကီးပှၤလၢအအိၣ်စဲဘူးဒီးကစၢ်ယွၤဘၣ်န့ၣ် မ့ၢ်တၢ်တမံၤလၢပကဘၣ်ပာ်သူၣ်ပာ်သးန့ၣ်လီၤ. အဃိ တနံၤညါအံၤန့ၣ် ပတၢ်ဂ့ၢ်ဖိစံးဘၣ်ပှၤလၢ သးပ့ၤနီၣ်တဂ့ၤ, သးပ့ၤနီၣ်တဂ့ၤ. သုနမ့ၢ်ယွၤအပှၤဃုထၢန့ၣ် သးပ့ၤနီၣ်တဂ့ၤ. ကစၢ်ယွၤအိၣ်ဒီးအတၢ်ကတဲာ်ကတီၤလၢနဂီၢ်န့ၣ် သးပ့ၤနီၣ်တဂ့ၤ. ကစၢ်ယွၤအိၣ်ဘူးဒီးပှၤထီဘိန့ၣ် သးပ့ၤနီၣ်တဂ့ၤန့ၣ် မ့ၢ်ဒၣ်တၢ်ဂ့ၢ်ဖိသၢဘီ လၢအဒုးသ့ၣ်နီၣ်ထီၣ်က့ၤပှၤလၢမုၢ်ဆါဒီးတီၢ်နၣ်ရံၣ်ခဲအံၤလီၤ. အဃိဒီးပဝဲကိးဒ်နီၢ်ဂၤဒဲး ပကသ့ၣ်နီၣ်လီၤက့ၤပသးလၢပမ့ၢ်ယွၤအပှၤဃုထၢ, ဒီးပကသးထီၣ်သကိး တၢ်သးလၢအဂ့ၤလၢကစၢ်ခရံာ်အဂီၢ် လၢတနံၤဘၣ်တနံၤလၢပတၢ်အိၣ်မူပူၤ, ဒီးတၢ်လဲၤခီဖျိမ့ၢ်ဟဲဒ်လဲၣ်ဒ်လဲၣ်သနာ်က့န့ၣ် သ့ၣ်ညါလၢ ကစၢ်ယွၤန့ၣ် အဝဲကတဲာ်ကတီၤပှၤဝံၤဒီး အဝဲကမၤလၤကပီၤပှၤလီၤ, ကသူပှၤလီၤန့ၣ် ပကဘၣ်သ့ၣ်ညါ, ဒီးပတၢ်ကီတၢ်ခဲ ပတၢ်ကိၢ်တၢ်ဂီၤ ပတၢ်ဆူးတၢ်ဆါမ့ၢ်အိၣ်ထဲလဲၣ်, ပဒ့ၣ်ပကမၣ်မ့ၢ်အိၣ်ထဲလဲၣ်, တၢ်ကီတၢ်ခဲလၢပှၤကညီမၤစၢၤပှၤ ဖံးဖိဃီဖိမၤစၢၤပှၤတသ့မ့ၢ်အိၣ်ထဲလဲၣ်ထဲလဲၣ်, သ့ၣ်ညါလၢ ကစၢ်ယွၤကမၤစၢၤပှၤလီၤ. အဂ့ၢ်ဒ်လဲၣ်, ပမ့ၢ်ပှၤလၢအအိၣ်ဘူးဒီးကစၢ်ယွၤအဃိသတး ကစၢ်ယွၤန့ၣ်ကအိၣ်ဘူးဒီးပှၤလီၤ. ပမီထိၣ်တဲဘၣ်ပှၤလၢ သုဘူၣ်သုသးဆူယွၤအအိၣ်တက့ၢ်ဒီး ကသုဘူၣ်သးဆူသုအိၣ်လီၤ. အဃိသတး ပမ့ၢ်သုဘူၣ်ပသးလၢကစၢ်ယွၤအအိၣ်န့ၣ် ကစၢ်ယွၤကအိၣ်ဒီးပှၤလီၤ. တဟးဖးဒီးပှၤဘၣ်, အဝဲကဆိၣ်ဂ့ၤပှၤန့ၣ်လီၤ. တနံၤတနံၤန့ၣ် ပကအုကစွါဒၣ်လၢတၢ်ဆူးတၢ်ဆါ ပဘၣ်ယိၣ်ဘၣ်ဘီ ပပျံၤပဖုး ပှၤတနီၤန့ၣ် ဟးထီၣ်ဟံၣ်မးတပူၤဘၣ်, အိၣ်လၢဟံၣ်ပူၤလီၤ. ဟးထီၣ်ဟံၣ်တပူၤ, ပှၤန့ၣ်ပဟးကိးနံၤဒဲး, ဒီးတဘျီတခီၣ်န့ၣ် ပယိာ်ဘၣ် ပဘၣ်လဲၤလၢပှၤဟံၣ်တၢ်ဂ့ၢ်တၢ်ကျိၤမ့ၢ်ပၢၢ်ထီၣ်န့ၣ် ပလဲၤတဘူၣ်တစဲးဘၣ်. မ့ၢ်မးပှၤတၢ်ဟးန့ၣ် ပှၤပျံၤတၢ်န့ၣ် ပဝဲဒၣ်တဘျီန့ၣ်အိၣ် ပဟးပှဲၤဒီးတၢ်သူၣ်ခုသးခု. ဒီပုၢ်ဝဲၢ်သ့ၣ်, တၢ်လၢအကဒီသဒၢပှၤ, တၢ်လၢအကမၤစၢၤပှၤ, တၢ်လၢအကစိာ်ခီပှၤဆူပတၢ်အိၣ်မူခါဆူညါန့ၣ် တမ့ၢ်တၢ်ဂုၤတၢ်ဂၤဘၣ်. မ့ၢ်ဒၣ်ကစၢ်ယွၤထဲတဂၤဧိၤလီၤ. အဃိဒီးပကမုၢ်လၢ်တၢ်လၢအအိၣ်, ပကအိၣ်စဲဘူးဒီးအီၤ, ပကလဲၤဃုာ်ဒီးအီၤ, ဒ်သိးပကမ့ၢ်ပှၤလၢအမၤနၢၤတၢ်လၢပတၢ်အိၣ်မူပူၤန့ၣ်တက့ၢ်. သးပ့ၤနီၣ်လီၤနသးလၢ နမ့ၢ်ယွၤအပှၤဃုထၢတဂ့ၤ. တနံၤညါအံၤ ကစၢ်ယွၤအကလုၢ်ကထါလၢအသီၣ်ထီၣ်န့ၣ် ကကဲထီၣ်တၢ်ဂံၢ်တၢ်ဘါလၢပဝဲယွၤပှၤဂီၢ်မုၢ်ကိးဒံနီၢ်ဂၤဒဲးအဂီၢ်န့ၣ်တက့ၢ်. တၢ်ဘျုး.